ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ ပှၤဒိကနၣ်တၢ်ဖိကိးဂၤ, တဘျီညါအံၤန့ၣ် ကဟဲတဲဂုာ်န့ၢ်သုဘၣ်ဃးလၢပူဖိတဆၢန့ၣ်လီၤ. ယပူဖိန့ၣ် အမံၤမ့ၢ်ဝဲဒၣ်လၢဖိၣ်ဃဲတခွဲ, ဖိၣ်ဃဲတခွဲ. တၢ်လၢဖိၣ်ဃဲတခွဲန့ၣ်ကဲထီၣ်အသးဒ်လဲၣ်န့ၣ် ကဲထီၣ်ဝဲအသးဒ်အံၤ, တၢ်တဲဝဲဒၣ်လၢပျၢၤန့ၣ် သဝီဖိဝဲဒၣ်တဖျၢၣ်, လၢသဝီဖိတဖျၢၣ်အပူၤန့ၣ်အိၣ်ဝဲဒၣ်ဒီး မုၢ်ဂၤဒီးဖါတံၢ်ခံဘိအဟံၣ်ဖိဃီဖိအိၣ်ဝဲဒၣ်တဖျၢၣ်. မုၢ်ဂၤဒီးဖါတံၢ်ခံဘိန့ၣ် အမ့ၢ်လၢမုၢ်ဂၤတဂၤန့ၣ် အဝဲအိၣ်ဒီးအမိၢ်သးပှၢ်တဂၤ, အဃိန့ၣ်ဟံၣ်တဖျၢၣ်ဝဲန့ၣ်အပူၤန့ၣ် အဝဲသ့ၣ်အိၣ်ဝဲဒၣ်သၢဂၤ. မ့မ့ၢ်လၢမုၢ်ဂၤဒီးဖါတံၢ်ခံဂၤန့ၣ် အန့ၢ်လိာ်သးန့ၣ်ဖးယံာ်လံ, သနာ်က့န့ၣ် အဖိတအိၣ်နီတဂၤဘၣ်. ခီဖျိလၢအဝဲသ့ၣ်ခံဂၤန့ၣ် န့ၢ်လိာ်သးဖးယံာ်ဖးစၢၤလံ ဘၣ်ဆၣ်ဒီးအဖိတအိၣ်ဘၣ်အဃိန့ၣ် အဝဲသ့ၣ်လီၤကီဝဲဒၣ် ဘၣ်ဝဲအသးလၢအဖိခွါတဂၤန့ၣ်လီၤ. ခီဖျိလၢအဝဲသ့ၣ်ဘၣ်ဝဲဒၣ်အဖိတဂၤဒိၣ်ဒိၣ်မုၢ်မုၢ်အဃိန့ၣ် ဖဲအဝဲသ့ၣ်လဲၤလၢခုးမ့ၢ်ဂ့ၤ, လဲၤတၢ်လီၢ်တပူၤပူၤမ့ၢ်ဂ့ၤ, မ့ၢ်ထံၣ်ဝဲဒၣ် သ့ၣ်ဒိၣ်ဝၣ်ထီသ့ၣ်တဖၣ်န့ၣ် ဃ့ဝဲဒီးသ့ၣ်ဒိၣ်ဝၣ်ထီကစၢ်သ့ၣ်တဖၣ်န့ၣ်, သ့ၣ်ကစၢ်သ့ၣ်ဧၢ, မၤစၢၤပှၤ ဒ်သိးပဖိပလံၤကအိၣ်တက့ၢ်. ကိးနံၤဒဲးကိးနံၤဒဲးန့ၣ် ဟးယၢၤထီၣ်ဝဲဒ်န့ၣ် ဟးတဲဝဲဒၣ်ဒ်န့ၣ်, မ့ၢ်ထံၣ်လၢလ့ဖးဒိၣ်ဖးထီဒီး လဲၤစံးန့ၢ်ဝဲဒၣ်လ့န့ၣ်, လ့ကစၢ်ဧၢ, မၤစၢၤဘၣ်ပှၤဒ်သိးပဖိကအိၣ်တက့ၢ်. ပသူၣ်လီသးကွံဝဲဒၣ်, ပဘၣ်သးဝဲဒၣ်ပဖိတဂၤလီၤ. ပန့ၢ်လိာ်သးဖးယံာ်လံ, ပဒီမါဝၤခံဂၤန့ၣ် ပဖိတအိၣ်နီတခီဘၣ်အဃိန့ၣ်, မၤစၢၤဘၣ်ပဝဲသ့ၣ်လၢ ပကန့ၢ်ဘၣ်ပဖိတဂၤ. ဃ့ဝဲဒၣ်ဒ်န့ၣ် ကိးမးအဘျီဒဲး, ကိးမးအနံၤဒဲး ဖဲအလဲၤတၢ်လီၢ်တပူၤပူၤမ့ၢ်ဂ့ၤန့ၣ်, မ့ၢ်လဲၤထံၣ်လၢ သ့ၣ်မ့ၢ်ဂ့ၤ, ဝၣ်မ့ၢ်ဂ့ၤ, ထံကျိထံကွၢ်မ့ၢ်ဂ့ၤ, ကစၢၢ်ကလိမ့ၢ်ဂ့ၤ, ပီၣ်လဲၣ်ပီၣ်တြီၤမ့ၢ်ဂ့ၤန့ၣ် ဃ့ဝဲဒီးတၢ်ကစူၢ်ကစၢ်သ့ၣ်တဖၣ်လၢကဟ့ၣ်န့ၢ်သါအဝဲသ့ၣ်လၢအဖိတဂၤန့ၣ်လီၤ. ဃ့ဝဲဒ်န့ၣ် အါနံၣ်အါလါ အါနံၣ်အါလါဒီး ဘၣ်တနံၤတခီန့ၣ် မုၢ်ဃါလၢမူခိၣ်လၢတၢ်ဖးဖီန့ၣ်, မုၢ်ဃါစီၤပၤလၢမူခိၣ်လၢတၢ်ဖးဖီန့ၣ် အနၢ်ကုကိၢ်လိာ်ခိၣ်ကိၢ်လိာ်, မုၢ်ဃါလၢအိၣ်လၢတၢ်ဖးဖီန့ၣ် စံးလီၤန့ၢ်သး, မုၢ်ဃါစီၤပၤန့ၣ် စံးလီၤန့ၢ်အမါန့ၣ်, အမါနီၢ်ပၤမုၣ်န့ၣ်, စံးန့ၢ်အမါနီၢ်ပၤမုၣ်န့ၣ်, ယမါဧၢ, တဲဝဲဒၣ် နကွၢ်ဆူၣ်လီၤစါကွၢ်လၢဟီၣ်ခိၣ်ချၢန့ၣ်မ့ၢ်အဘၣ်မနုၤလဲၣ်. တၢ်ကိးပသူ, တၢ်ဃ့တၢ်သီၣ်မးလၢသးနၢ်သးနၢ်ကိၢ်လီၤကအူ, သးကိၢ်သးဂီၤလၢာ်လံ. အဃိန့ၣ် နကွၢ်ဆူၣ်လီၤစါစါကွၢ်. အဝဲမုၢ်ဃါစီၤပၤန့ၣ်တဲန့ၢ်အမါဒ်န့ၣ်, မ့မ့ၢ်လၢအမါန့ၣ်ကွၢ်လီၤဝဲဒၣ်လၢဟီၣ်ခိၣ်ချၢန့ၣ် တထံၣ်ဝဲပှၤနီတဒံနီတဂၤဘၣ်, ထံၣ်ဝဲဒၣ်လၢမုၢ်ဂၤဒီးဖါတံၢ်ခံဘိန့ၣ်, ဖဲအလဲၤတၢ်လီၢ်တတီၤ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 န့ၣ် ဃ့ဝဲဒၣ်, ယၢၤဒီးဝဲဒၣ်, မ့ၢ်ထံၣ်သ့ၣ်လၢအဒိၣ်အထီဒီး ဃ့ဝဲဒီးသ့ၣ်လၢအဒိၣ်အထီ, မ့ၢ်ထံၣ်လၢအဒိၣ်အထီဒီး ဃ့ဝဲဒၣ်လၢကစၢ်လ့ကစၢ်, ဃ့ဝဲဒၣ်လၢအဖိကအိၣ်, ဃ့ဝဲဒီးသံၣ်ခိၣ်မုၢ်ဃါကစၢ်, ဃ့ဝဲဒီးထံကျိထံကွၢ်ကစၢ်, ဝၣ်ကစၢ်, ဃ့ဝဲဒၣ်ဒီးတၢ်ထံတၢ်တီကစၢ်, ဃ့ဝဲဒၣ်ဒီးမုၢ်ဃါကစၢ်. အဃိန့ၣ် မုၢ်ဃါ မုၢ်နီၢ်ပၤမုၣ်န့ၣ် ကွၢ်လီၤဝဲဒၣ် ထံၣ်ဝဲဒၣ်လၢမုၢ်ဂၤဒီးဖါတံၢ်ခံဂၤန့ၣ် ဃ့ဒၣ်ဒ်န့ၣ်အဃိဒီး အဝဲဒၣ်တဲပာ်ပျးထီၣ်က့ၤဝဲဒၣ် အဝၤစီၤပၤ, မုၢ်ဃါစီၤပၤန့ၣ်, တဲဝဲဒၣ်တမ့ၢ်ဘၣ် ယဝၤဧၢ, တဲဝဲဒၣ်, လၢဟီၣ်ခိၣ်ချၢန့ၣ် ပှၤဒီမါဝၤအိၣ်ဝဲခံဂၤလီၤ. အဝဲသ့ၣ်န့ၢ်လိာ်သးဖးယံာ်လံ ခီဖျိလၢအဖိတအိၣ်ဘၣ်အဃိန့ၣ် အဝဲသ့ၣ်ခံဂၤန့ၣ် ဘၣ်သးလၢအဖိအဃိန့ၣ်, ဖဲအလဲၤတၢ်လီၢ်တပူၤပူၤဂ့ၤ, ဖဲအထံၣ်တၢ်တမံၤမံၤလၢအတိၢ်နီၣ်ဝဲန့ၣ် ဃ့ဝဲကိးမးအဘျီဒဲး, ကိးမးအဆၢကတီၢ်ဒဲးလီၤ. တၢ်ကိၢ်လူကိၢ်လီၤဘၣ်နၤလၢနနၢ် လၢနနီၢ်ကစၢ်အလိၤန့ၣ်မ့ၢ်ဝဲဒၣ် ပှၤသူခိၣ်ဖိလၢဟီၣ်ခိၣ်ချၢခံဂၤန့ၣ် ဃ့တၢ်လၢကန့ၢ်ဘၣ်အဖိလီၤ. မ့မ့ၢ်လၢမုၢ်ဃါစီၤပၤန့ၣ် ခီဖျိလၢအမါတဲဘၣ်အီၤဒ်န့ၣ်အဃိဒီး ဂ့ၤလံ တဲဝဲဒၣ် မ့မ့ၢ်ဒ်န့ၣ်ဒီး နဆိကမိၣ်ဆိကမးဒ်လဲၣ်, မ့ၢ်ပကဟ့ၣ်လီၤအဖိဧါ, မ့တမ့ၢ်ဘၣ်ခီ ပတဘၣ်ဟ့ၣ်ဘၣ်လဲၣ်. မ့မ့ၢ်လၢမုၢ်ဃၢ်နီၢ်ပၤမုၣ်န့ၣ်တဲန့ၢ်အဝၤန့ၣ်, ခီဖျိလၢအဝဲဒၣ်လိၣ်ဘၣ်ဝဲအဖိဒိၣ်ဒိၣ်မုၢ်မုၢ်, အဃိသတးဒီးပမ့ၢ်ဟ့ၣ်လီၤန့ၣ် မ့ၢ်တၢ်လၢအဂ့ၤလီၤ. ခဲကဒီးပမ့ၢ်တဟ့ၣ်လီၤဘၣ်ဒီး အတွဲသ့ၣ်ခံဂၤန့ၣ် မ့ၢ်သံဝဲန့ၣ် လၢပဝဲဒၣ်ပဂီၢ်န့ၣ် ကကဲထီၣ်န့ၢ်ပှၤပတၢ်ဒဲးဘူးဒဲးဘး, ခီဖျိလၢပမၤစၢၤအီၤသ့ဒီး ပတမၤစၢၤဘၣ်အဃိန့ၣ် လၢပဂီၢ်န့ၣ် ကကဲထီၣ်န့ၢ်ပှၤပတၢ်ဒဲးဘူးဒဲးဘး, အဃိန့ၣ် ဂ့ၤလၢပဘၣ်မၤစၢၤ ပှၤဒီမါဝၤခံဂၤအံၤလၢအဖိတဂၤန့ၣ်လီၤ. မ့မ့ၢ်လၢအမါန့ၣ်တဲန့ၢ်ဝဲဒၣ် အဝၤစီၤပၤဒ်န့ၣ်, ဂ့ၤလံ, မ့မ့ၢ်ယၤန့ၣ် ပကဟ့ၣ်လီၤဝဲဒၣ် ပှၤဒီမါဝၤခံဂၤအဖိတဂၤလီၤ. အဝၤန့ၣ်တဲလီၤန့ၢ်သးဒီမါဝၤခံဂၤန့ၣ် အၢၣ်လီၤတူၢ်လိာ်ဘၣ်သူၣ်ဘၣ်သးဝဲဒီး ဆှၢလီၤန့ၢ်ဝဲ တၢ်ကသွံဖိ ကလံၤကသွံဖိတလိၣ်လၢဟီၣ်ခိၣ်ချၢန့ၣ်, ဘၣ်ဖဲမုၢ်တနၤလၢ မုၢ်ဂၤဒီးအဝၤ ဒီးမုၢ်ဂၤအမိၢ်သးပှၢ်န့ၣ် မံအဆၢကတီၢ်န့ၣ်, ခီဖျိလၢမုၢ်ဃါ စီၤပၤလၢမူခိၣ်န့ၣ် အူလီၤဝဲဒၣ်ကလံၤဖိတလိၣ်လၢမူခိၣ်န့ၣ် ဟဲလီၤဝဲဒၣ်စွံ စွံ စွံ လၢဟီၣ်ခိၣ်လိၤ လၢဟီၣ်ခိၣ်ချၢလၢ မုၢ်ဂၤဒီးအဝၤဒီးအမိၢ်မံအလီၢ်ဟံၣ်တဖျၢၣ်န့ၣ်, ဟဲလီၤဝဲဒၣ်လၢမုၢ်ဂၤတဂၤန့ၣ်အလိၤဒီး မုၢ်ဂၤန့ၣ်အိၣ်ဝဲဒၣ်ဝဲဒီးအဟုးအသး, အိၣ်ထီၣ်ဝဲဒီးအဟုးအသး, ဖဲမုၢ်ဂၤတဂၤန့ၣ်မံအဆၢကတီၢ်န့ၣ် အဝဲဒၣ် မံနီၣ်ထီၣ်အသးဒီးအဝဲဒၣ် မူၢ်ဘှီးဒီးအသး, မူၢ်ဘှီးဒီးအသး ဒီးအဝဲဒၣ် လီၢ်ဘှီးဒီးအသး, လီၢ်ဘှီးဒီးအသးနာ်က့န့ၣ် လီၢ်ဘှီးဒီးတန့ၢ်ဘၣ်. အဝဲန့ၣ်ဘီန့ၣ် အဝဲသ့ၣ်ညါဝဲလံ, အဝဲဒၣ်အိၣ်ဒီးဝဲဒၣ်ဒီးအဟုးအသးအဃိန့ၣ်, အဝဲဒၢဒီးလံအဃိန့ၣ် အဝဲဒၣ်သူၣ်ခုသးခု, သ့ၣ်ညါဝဲဒၣ်လၢအဝဲဒၢဒီးအဃိန့ၣ် သူၣ်ခုသးခုဒိၣ်ဒိၣ်မုၢ်မုၢ်, ဒီးတဘျီဃီန့ၣ် ကိးဂဲၤဆၢထၢၣ်အဝၤ, အဝၤဒီးတဲဘၣ်ပၠးအဝၤလၢ တဘျီအံၤန့ၣ် ယဒၢဒီးလံ, တဘျီအံၤန့ၣ် ယအိၣ်ဒီးယဟုးယသးလံ, တဲဘၣ်န့ၢ်အဝၤဒ်န့ၣ်, ဒီးတဲဘၣ်စ့ၢ်ကီးန့ၢ်ဝဲဒၣ်အမိၢ်သးပှၢ်ဒ်န့ၣ်, တဘျီဃီန့ၣ် အဝဲသ့ၣ်သၢဂၤန့ၣ် သူၣ်ခုသးခု သူၣ်ဖှံသးညီ, မၤလုၢ်အုၣ်ထါသူၣ်ဝံၣ်သးဆၢ, မၤဝဲအထါန့ၣ်ဒ်လဲၣ်န့ၣ် မၤဝဲဒၣ်ဒ်အံၤ, ယသူၣ်ခုခု ယသူၣ်ခု ယသးခုခု ယသးခု, ကန့ၢ်ဘၣ်ဖိကန့ၢ်ဖိ, ကန့ၢ်ဘၣ်လံၤကန့ၢ်လံၤ, ကန့ၢ်ဘၣ်လိၤကန့ၢ်လိၤ, ကန့ၢ်ဘၣ်လၤကန့ၢ်လၤ, မၤဝဲဒၣ်ဒ်န့ၣ်သၢဂၤန့ၣ်, သူၣ်ခုသးခု သူၣ်ခုသးခုသၢဂၤန့ၣ်, မၤဝဲဒၣ်ဒ်န့ၣ်ဝံၤဒီး ခီဖျိလၢမုၢ်တဆ့မုၢ်တဝါဒံးဘၣ်အဃိန့ၣ် အဝဲသ့ၣ်သၢဂၤန့ၣ် မံကဒါက့ၤဝဲဒၣ်လၢတၢ်သူၣ်ခုသးခု သူၣ်ဖှံသးညီအပူၤန့ၣ်ဒီး မံ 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 စီၤပၤအိၣ်အိၣ်ထီၣ်တဒၢခံဒၢသၢဒၢ ဒီးဂဲၤထၢၣ်ဖီတ့ၢ်အီၤသၢဂၤန့ၣ်လၢတၢ်သူၣ်ခုသးခုအပူၤန့ၣ်, မ့ၢ်ဖီမ့ၢ်ဖီထံမံဝံၤဒီး အီၣ်မ့ၤအီထံခံဂၤသၢဂၤန့ၣ် ပမ့ၢ်တဲလၢအဖုၣ်န့ၣ်, မ့မ့ၢ်လၢအဝၤတဂၤန့ၣ် ဒ်အညီနုၢ်အသိးန့ၣ် အဝဲဒၣ်လဲၤဝဲဒၣ်လၢအခုၣ်, လဲၤဝဲဒၣ်လၢအတံၢ်ပူၤလၢအခုၣ်ပူၤန့ၣ်, အဝဲသ့ၣ်မၤဘုမၤဃုစ့ၢ်ကီးလီၤ အဝဲသ့ၣ်ခံဂၤသၢဂၤန့ၣ်, မ့မ့ၢ်လၢအမါန့ၣ်အိၣ်လၢဟံၣ်န့ၣ် ကတဲာ်ကတီၤမနုၤလဲၣ်န့ၣ် ကထါဝဲဒၣ် တၢ်ကူတၢ်ကၤလၢအဖိကသီးဝဲ အဖိကလုာ်ဝဲအဂီၢ်န့ၣ်, ထါဝဲယၣ်လုၢ်, ထါဝဲဒၣ်ယၣ်, ထါဝဲဒၣ်အီကံ, ပှၤကညီအီကံ, ပှၤကညီအယၣ်, ပှၤကညီအယၣ်လုၢ် ထါန့ၢ်ဝဲဒၣ်လၢအဖိ မ့ၢ်အိၣ်ဖျဲၣ်ဒီးန့ၣ် ကလုာ်ဝဲအဂီၢ်, ကသီးဝဲအဂီၢ်ဒ်န့ၣ်, မ့မ့ၢ်လၢအမိၢ်သးပှၢ်န့ၣ် ခီဖျိသူၣ်က့သးပှၢ်လံအဃိဒီး အိၣ်စ့ဝဲဒၣ်အဖိမုၣ် ဒီးအိၣ်ဝဲဒၣ်လၢဟံၣ်ခံဂၤန့ၣ် တဂၤလၢတၢ်ဖံး တဂၤလၢတၢ်မၤ, မ့မ့ၢ်လၢအဝၤန့ၣ် လဲၤဝဲဒၣ်လၢခုၣ်ပူၤ ဒ်အညီနုၢ်အသိးဒီး မၤအီၣ်ဝဲဒၣ်ဘုအိၣ်ဃုအိၣ် ထဲးဝဲဒၣ်နီၣ်မံအိၣ်, အခါဘၣ်လၢမ့ၢ်ဘၣ်ဟးက့ၤလၢဟါခီန့ၣ် ဟးက့ၤယီၤဝဲသ့ၣ်မုၢ်ခံ သ့ၣ်မုၢ်ကျၢၢ် သ့ၣ်မုၢ်ဝါဘိ ဟးက့ၤယီၤပူဝဲ, မၤဝဲဒ်န့ၣ်န့ၣ် ကိးအနံၤဒဲး ကိးအနံၤဒဲးန့ၣ် အသ့ၣ်မုၢ်ကျၢၢ်န့ၣ် ဟးက့ၤယီၤဝဲန့ၣ် လၢအဟံၣ်အတၢၤဖီလာ်န့ၣ် ဘျီၣ်သးဖးဒိၣ်တဘျီၣ် ဖးအါတဘျီၣ် လၢကသူက့ၤဝဲဒၣ်လၢအမါကအိၣ်ဖှိၣ်စဲးအဂီၢ် လၢကသၣ်လုၢ်အသး လၢကမၤလုၢ်အသးအဂီၢ်န့ၣ် အဝဲဒၣ်ဃုဘၣ်ဝဲဒၣ်သ့ၣ်မုၢ်ဝါဘိဒ်န့ၣ် ဒီးအမါန့ၣ် ဒုးထီၣ်ဝဲဒၣ်တလါဘၣ်တလါ တနံၤဘၣ်တနံၤ တသီဘၣ်တသီ တနၣ်ရံၣ်ဝံၤတနၣ်ရံၣ် တစဲးကၤဝံၤတစဲးကၤ ပမ့ၢ်တဲလၢအဖုၣ်န့ၣ် ဘူးဒီးလၢအသီဘၣ်လၢကအိၣ်ဖျဲၣ်တၢ်ဖိလီၤ. အဝဲန့ၣ်တဘျီန့ၣ် ဘၣ်တနၤန့ၣ် အမါန့ၣ် အဟၢဖၢဆါဒီးမုၢ်ဂၤန့ၣ် ဟၢဖၢဆါထီၣ်လံ အဝဲကအိၣ်ဖျဲၣ်တၢ်ဖိလီၤ. တၢ်တဲဝဲဒၣ်လၢ အသွဲသ့ၣ်အဟံၣ်ဖိဃီဖိန့ၣ် တအိၣ်ဘူးစ့ၢ်ကီးဒီး ပှၤလၢအခိၣ်အဃၢၤနီတဒူၣ်နီတထု အသွဲအိၣ်ဝဲဒၣ်လၢ သဝီခိၣ်ထီၣ်လၢမုၢ်ထီၣ်တခီဘၣ်လၢတဘူးဒီးပှၤနီတဒံနီတဂၤဘၣ်အဃိသတးဒီး ကလဲၤဃုကိးပှၤလၢ ကဟဲစိာ်ဖျဲးစၢၤအဖိန့ၣ် တတုၤတချုးနီတဂၤဘၣ်အဃိဒီး လၢတၢ်ကရီကရၢပူၤန့ၣ် အိၣ်ဝဲဒၣ်ဒီးအမိၢ်သးပှၢ်တဂၤ အမိၢ်သးပှၢ်တဂၤန့ၣ် တမ့ၢ်လၢပှၤလၢအကဆီၣ်ဖျဲးဒီး ပှၤအဖိနီတစုနီတဘျီဘၣ်. သနာ်က့ဒီး လၢအတၢ်ကူၣ်ဘၣ်ကူၣ်သ့အိၣ် လၢအတၢ်လဲၤခီဖျိအိၣ်န့ၣ် ဒုးဆီၣ်ဖျဲးဒီးန့ၢ်ဝဲဒၣ်အဖိမုၣ်န့ၣ် ခီဖျိလၢအဖိမုၣ်န့ၣ် ဟၢဖၢဆါထီၣ်ဒိၣ်ဒိၣ်ကလဲာ်ဒီး အမိၢ်နာ်က့ဒီး သးပှၢ်လံဘၣ်ဆၣ်သနာ်က့လၢအတၢ်ကူၣ်ဘၣ်ကူၣ်သ့ အတၢ်နၢ်ပၢၢ်အတၢ်လဲၤခီဖျိန့ၣ် ဆီၣ်ကလီၤ ဆီၣ်ဖျဲးဒီးအဖိ ဆီၣ်ဖျဲးဒီးအဖိမုၣ် ဆီၣ်ဖျဲးဒီးအလံၤ ဒီးအမါခံဂၤန့ၣ် ဆီၣ်ဖျဲး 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 ကိးအုကလီၤ လၢန့ၣ်ကန့ၢ်ဘၣ်အဖိတဂၤန့ၣ် ကိးအု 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 တၢ်လၢ တၢ်တဲဝဲဒၣ်လၢ ဖိခွါဖိ ဖါတခွဲတဂၤန့ၣ် ကအိၣ်ဖျဲၣ်ဒီးတဘျီန့ၣ် ကီကီခဲခဲကလီၤ. မ့မ့ၢ်လၢ ဖါတံၢ်တဂၤန့ၣ် ဘၣ်သးထံၣ်အဖိ ဒီးဘၣ်ယိၣ်တၢ်လၢအမါအဂီၢ်ဒိၣ်ဒိၣ်ကလီၤ. ခီဖျိလၢအမါဟၢဖၢဆါအဃိသတးန့ၣ် အဝဲစ့ၢ်ကီးသူၣ်အုသးအုဒၣ်လၢအမါအဂီၢ်တဒိၣ်စ့ၢ်ကီးလီၤ. တၢ်တဲဝဲဒ်န့ၣ် မၤတဘၣ်ဘၣ် တဲန့ၣ်အမါသးဘိန့ၣ် ကိးအု တဲဝဲဒၣ် တယံာ်ဘၣ်ဒီးနကထံၣ်ဘၣ်နဖိလီၤ. နမ့ၢ်အိၣ်ဖျဲၣ်ဒီးနဖိန့ၣ် နကထံၣ်ဘၣ်နဖိလီၤ. တဘၣ်သူၣ်ဆဲးသးဆဲး သူၣ်ဟးဂီၤသးဟးဂီၤတဂ့ၤ, ကိးအု တဲန့ၣ်အမါန့ၣ် မၤတဘၣ်ဘၣ် ဆီၣ်ဖျဲးကလီၤ. အမိၢ်တဂၤန့ၣ် ဆီၣ်ဖျဲး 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 တုၤလၢ မုၢ်ဂၤန့ၣ် အဝဲအိၣ်ဖျဲၣ်ဒီးအဖိန့ၣ် အဝဲဆူဒၣ်သးဆူန့ၣ် ဆူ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 ဒီး အဖိန့ၣ်အိၣ်ဖျဲၣ်ထီၣ် အိၣ်ဖျဲၣ်ထီၣ် လၢမုၢ်ဂၤတဂၤန့ၣ်ဒီး အသးသမူဟးထီၣ်ကွံာ်ဆူန့ၣ် ခီဖျိလၢအဝဲဆူဝဲဒၣ်အဖိ ဆူဝဲဒၣ်အဖိလၢကအိၣ်ဖျဲၣ်ဒီးအဂီၢ်န့ၣ် အဂံၢ်အဘါန့ၣ် လၢာ်ဝဲဒိၣ်ဒိၣ်မုၢ်မုၢ်ဒီး အသးန့ၣ် လီၤမၢ်ကွံာ်ဝဲ ဟးမၢ်ကွံာ်ဝဲ, အဝဲတထံၣ်ဘၣ်က့ၤလၢအဖိလၢၤဘၣ်. အဝဲဒၣ်န့ၣ်အသးသမူဘၣ်ဟးထီၣ်ကွံာ်, ခီဖျိလၢအဝဲဒၣ် အိၣ်ဖျဲၣ်ဒီးအဖိ ဖှီၣ်ဖှီၣ်ယာ်ယာ်အဃိသတးဒီး အဝဲဒၣ်န့ၣ်အသးသမူဘၣ်စူးကွံာ်အသး မ့မ့ၢ်လၢအဖိန့ၣ်အိၣ်ဖျဲၣ်ဒီးကစီဒီလီၤ. နာ်သက့ဒီးအမိၢ်တထံၣ်ဘၣ်က့ၤအီၤဘၣ်. မ့မ့ၢ်လၢအပၢ်န့ၣ် မၤတဘၣ်လၢၤဘၣ်. ဟီၣ်ခီခီ, အဲၣ်ဂၢၢ်အဖိခီခီ, သးဘၣ်ဒိခီခီ, ဒီးအမံၤပှၢ်ခံဂၤန့ၣ် မၤတဘၣ်လၢၤဘၣ်. အဝဲန့ၣ်တဘျီန့ၣ် ခီဖျိလၢ ဖါတခွဲအမိၢ်န့ၣ်တအိၣ်လၢၤဘၣ်အဃိဒီး ဖံဒီးအမါန့ၣ် ခူၣ်လီၤဘၣ်ဘုဝဲဒၣ် ဖါတခွဲအမိၢ်န့ၣ်, ခူၣ်လီၤဘၣ်ဘုဝဲဖါတခွဲအမိၢ်န့ၣ်ဝံၤဒီး မၤဘၣ်ဘၣ် အိၣ်ပှဲၤဒီးတၢ်သူၣ်ခုသးခုအီၤဖဲန့ၣ်, အိၣ်ပှဲၤဒီးတၢ်သူၣ်အုးသးအုးအီၤဖဲန့ၣ် ခံဂၤန့ၣ်, ဝံၤတဘျီန့ၣ် ကွၢ်ထွဲက့ၤဝဲဒၣ်အလံၤဖိဖါတခွဲန့ၣ်, ဟ့ၣ်အီဝဲဒၣ်ဖါတခွဲလၢမ့ၢ်ထံၣ်န့ၣ် ဖါတခွဲန့ၣ် မူဒီးတသီဖိတသီဖိတသီဖိ တၢ်စံးတ့ၢ်က့ၤဝဲဒၣ်လၢ ဖါတခွဲအပၢ်န့ၣ် အဝဲဒၣ်လဲၤဝဲဒၣ်လၢအခုန့ၣ်, လဲၤမၤက့ၤအခုန့ၣ်, ဒီးလဲၤကိးက့ၤအဘုအဟုန့ၣ်န့ၢ်လံတဖီလံ, လၢတနံၣ်အဂီၢ်န့ၣ်န့ၢ်ဝဲဒၣ်လၢဘုဖီလံ. မ့မ့ၢ်လၢအဝဲလဲၤလၢခုအခါန့ၣ် အဝဲပာ်လီၤတဲာ်ဝဲဒၣ်ဖါတခွဲန့ၣ်ဒီးအဖံ, အဖံကွၢ်ထွဲက့ၤဖါတခွဲ, ကွၢ်အလံၤ, မ့မ့ၢ်လၢအပၢ်န့ၣ် လဲၤကိးဝံၤက့ၤအဘုအဟုဝံၤ ဒီးဟးက့ၤယီၤဖိးကဝဲလၢအဘုဖီန့ၣ်ဝံၤလၢဒီး ဘၣ်တဟါန့ၣ် ဖါတခွဲအပၢ်န့ၣ် မဲာ်တၢ်မၤအသးဒ်လဲၣ်န့ၣ် အဝဲဒၣ်လဲၤထီၣ်ကဒါက့ၤလၢအခုးကျါန့ၣ် တဂၤန့ၣ်လဲၤန့ၣ်ဘၣ်လၢကလံၤမုၢ်ဖးဒိၣ်လီၤဝဲဒၣ်အဃိသတးဒီး ကလံၤမုၢ်ဖးဒိၣ်လီၤအဃိသတးဒီး လဲၤဘၣ်လၢကျဲန့ၣ်အိၣ်ဒီးသ့ၣ်ဖးဒိၣ်အဃိသတးဒီး သ့ၣ်တထူၣ်န့ၣ်ကၢ်လီၤဝဲဒၣ် ကၢ်လီၤဝဲအဃိသတးဒီး လဲၤဘၣ်ဝဲဒၣ်လၢဖါတခွဲအပၢ်န့ၣ်, ဘၣ်ဝဲဒၣ်လၢဖါတခွဲအပၢ်န့ၣ်ဒီး ဖါတခွဲအပၢ်န့ၣ်သံကွံာ်ဝဲဒၣ်ဖဲန့ၣ်, သံကၢ်ဒီးသံကွံာ်ဖါတခွဲအပၢ်န့ၣ်, အဝဲန့ၣ်တဘျီန့ၣ် မၤတဘၣ်လၢၤဘၣ်, မ့မ့ၢ်လၢဖါတခွဲအဖံန့ၣ် အိၣ်ဝဲဒၣ်လၢအဟံၣ်န့ၣ်ဒီးကွၢ်ဝဲဒၣ်အလံၤတဂၤန့ၣ်ဒီး အိၣ်ခိးဝဲဒၣ်ဖါတခွဲအပၢ်န့ၣ် တနၣ်ရံၣ်ဝံၤတနၣ်ရံၣ်, တနံၤဝံၤတနံၤ, တသီဝံၤသီ, တနၤဝံၤတနၤ, တလါဝံၤတလါ, တထံၣ်ဝဲဒၣ်လၢဖါတခွဲအပၢ်န့ၣ် ဟဲက့ၤပၢၢ်ဒီးလၢၤဘၣ်. အဝဲန့ၣ်တဘျီန့ၣ်မၤတဘၣ်လၢၤဘၣ်, ဒီးဖံလံၤခံဂၤန့ၣ် ဆိကမိၣ်ဆိကမးတၢ်တဘၣ်လၢၤဘၣ်, သူၣ်အုးသးအုးနာ်သက့မၤတသ့လၢၤဘၣ်. ကလဲၤဃုက့ၤဝဲ လဲၤဃုက့ၤဝဲတသ့ကဘၣ်, အိၣ်ဒီးဖါတခွဲတဂၤဒီး အနီၢ်ဆံးဆံးဖိ ကွံလံလုဖိဒီး တသ့ၣ်ညါစံးဆံးစံးထွဲနီတမံၤဒံးဘၣ်အဃိဒီး ကပာ်လီၤတဲာ်ဝဲဒီးကီကီ, အဃိသတးဒီးအိၣ်ဝဲဒၣ်ဒ်န့ၣ်, အဖံတဂၤန့ၣ် တလဲၤဃုဘၣ်စ့ၢ်ကီးဖါတခွဲအပၢ်န့ၣ်နီတဘျီလၢၤဘၣ်. အဃိသတးဒီး ဖါတခွဲအပၢ်န့ၣ် လီၤဘံၣ်လီၤဘၢလီၤမၢ်ပှဲၤဝဲ ဖဲအခါခ့ခါဆၢကတီၢ်ဝဲန့ၣ်, တၢ်စံးက့ၤဝဲဒၣ်လၢ ဖါတခွဲန့ၣ် အိၣ်က့ၤဒီးအဖံန့ၣ် အါနံၣ်အါလါ အါနံၣ်အါလါ, လဲၤတၢ်က့ၤတၢ်သ့ တိတဲာ်တိတဲာ်ဒီးအဖံန့ၣ် လုၢ်အီၣ်အီၤလၢ ဟ့ၣ်အီၣ်ဒၣ်အီၤလၢမ့ၢ်နုၢ်ထံ, မ့မ့ၢ်လၢဘုဧိၤဟုဧိၤန့ၣ် တချုးလၢဖါတခွဲအပၢ်သံဒံးဘၣ်အခါန့ၣ်, ဖါတခွဲအပၢ် ကိးပာ်ဝဲဒၣ်ဘုဟဲက့ၤယီၤပာ်က့ၤဝဲလၢအဟံၣ်လၢအဘုဖီန့ၣ်, အိၣ်ဘၣ်စၢၤဝဲဒၣ်တဖီအဃိသတးဒီး အဖံန့ၣ် ဆှၢအီၣ်ဝဲဒၣ်ဘု အဝဲန့ၣ်ဒီးလုၢ်အီၣ်ဝဲဒၣ်အလံၤဖိလၢ ဘုသ့ၣ်တဖၣ်ဝဲန့ၣ်, ဒီးတၢ်အီၣ်တၢ်အီန့ၣ် အီၣ်ဝဲဒၣ်တနံၤဂီၢ်တနံၤဂီၢ်ဒ်န့ၣ် ခံဂၤန့ၣ်, အိၣ်အါနံၤအါသီအါနံၤအါလါဒီး ဖါတခွဲန့ၣ် ဒိၣ်ထီၣ်ဒိၣ်ထီၣ် ဒီးလဲၤသ့က့ၤသ့ဃုသ့မၤသ့, အဃိသတးဒီး ဖါတခွဲန့ၣ်မၤဒ်လဲၣ်န့ၣ် ကတိၤတၢ်သ့လဲၤသ့လံအဃိသတးဒီး သံကွၢ်ဝဲဒၣ်လၢအဖံန့ၣ်, သံကွၢ်အဖံန့ၣ် ယံာ်ထီၣ်ယံာ်ထီၣ်ဒီးအဖံန့ၣ် တတဲအီၤဘၣ်. သနာ်က့ဒီး ခီဖျိလၢ ဖါတခွဲန့ၣ် သံကွၢ်ဝဲအဖံန့ၣ် အါဘျီအါဘျီအါဘျီဒီးအဖံန့ၣ် ဘၣ်တဲပျးဝဲဒၣ်တၢ်ဂ့ၢ်တၢ်ကျိၤ, ဖါတခွဲန့ၣ်သံကွၢ်ဝဲဒၣ် ဖံဧၢ တဲဝဲဒၣ်, သးဝဲဒၣ်အံၤ သးဒိၣ်ထီၣ်အံၤ သးတထံၣ်မးသးမိၢ်သးပၢ်ဘၣ်. ပှၤဝဲပှၤအိၣ်ဒီးအမိၢ်အိၣ်ဒီးအပၢ် မ့မ့ၢ်သးတဂၤအံၤ သးမိၢ်သးပၢ်လဲၤဖဲလဲၣ်. သံကွၢ်ဝဲဒ်န့ၣ် အါဘျီအါဘျီဒီး အဖံန့ၣ်ဒီးသးကညီၤဘၣ်အီၤက့, ကတဲဘၣ်အလံၤခွါဖါတခွဲန့ၣ်ဒီးကီကီ, တတဲဝဲဒၣ်ဘၣ်ဒီးကီကီအဃိသတးဒီး အဖံန့ၣ်ပာ်လီၤသးလၢကတဲပျးအလံၤခွါဖါတခွဲန့ၣ်လီၤ. အဝဲန့ၣ်ဘျီန့ၣ် ဖါတခွဲန့ၣ် သံကွၢ်ကဒါအဖံဒီး သံကွၢ်အဖံဒီးအဖံတဲအီၤ တမ့ၢ်ဘၣ်တၢ်လံၤဖိ ဖဲနအိၣ်ဖျဲၣ်ဒီးအဆၢကတီၢ်န့ၣ် နမိၢ်န့ၣ်ဆူနၤ, ဆူနၤယံာ်ထီၣ်ယံာ်ထီၣ် ဒီးခီဖျိလၢအဝဲဒၣ်အဂံၢ်လၢာ်အါတလၢအဃိသတးဒီး တုၤလၢနအိၣ်ဖျဲၣ်ဒီးန့ၢ်တဘျီဃီဒီး နမိၢ်စ့ၢ်ကီးန့ၣ် အသးသမူဘၣ်ဟးထီၣ်ဝဲဒၣ်န့ၣ်လီၤ. အဃိန့ၣ်နမိၢ်န့ၣ် သံဝဲဒၣ်လၢအခါန့ၣ်လီၤ. အဃိန့ၣ်အိၣ်လီၤတဲာ်က့ၤဝဲဒၣ်လၢနပၢ်ဒီးယၤဒီးပကွၢ်လုၢ်ဒိၣ်ထီၣ်က့ၤနၤ တဆီဘၣ်တဆီ, ဒီးဘၣ်တနံၤစ့ၢ်ကီးန့ၣ် နပၢ်စ့ၢ်ကီးတဂၤန့ၣ် တၢ်ဟဲဝံအၢ, အဃိသတးဒီးဖဲအဝဲဒၣ် ကူးဘုကူးဟု လဲၤယီၤက့ၤအဘု ဟဲက့ၤပာ်က့ၤဝဲလၢအဟံၣ်လၢဘုဖီပူၤဝံၤလၢာ် ခဲလၢာ်ခဲဆ့ အဆၢကတီၢ်ဝံၤန့ၣ် ဘၣ်တဘျီန့ၣ် အဝဲလဲၤဟးက့ၤဝဲဒၣ်လၢအသံၣ်ပူၤလၢအခုးလီၢ်လံၤပူၤန့ၣ်, ဖဲလဲၤအခါန့ၣ် ဘၣ်လၢကလံၤမုၢ်ဖးဒိၣ်ဟဲအူတၢ်အဃိသတးဒီး, နပၢ်န့ၣ်စံၣ်လီၤလဲၤဝဲဒီးတုၤလၢမုၢ်မဆါတနံၤန့ၣ်, တဟးက့ၤဘၣ်နီတဘျီလၢၤဘၣ်. သးတထံၣ်ပၢၢ်ဒီးနီတဘျီလၢၤဘၣ်. အဃိန့ၣ် သးဆိကမိၣ်ဝဲဒၣ်လၢ သးဆိကမိၣ်လၢနပၢ်စ့ၢ်ကီးန့ၣ် တမ့ၢ်လၢကအိၣ်လၢၤဘၣ်. သးတထံၣ်အီၤလၢၤဘၣ်. သးတနၢ်ဟူဘၣ်စ့ၢ်ကီးပရူးပစ့နီတမံၤလၢၤဘၣ်. အဃိန့ၣ် နပၢ်န့ၣ်လီၤမၢ်ဝဲဒၣ်လၢအခါဝဲန့ၣ်လံ. အိၣ်လီၤတ့ၢ်ကဒါနၤတဂၤ ဒီးသးတဂၤ, ဒီးသးလုၢ်ဒိၣ်ထီၣ်က့ၤနၤ တဆီဘၣ်တဆီဒီး, သးဟ့ၣ်အီၣ်ဒၣ်နၤလၢမ့ၤထံ, ဒီးတုၤလၢနဒိၣ်ထီၣ်ခဲခဲန့ၣ်လီၤ. မ့မ့ၢ်ဟုသးလၢပအီၣ်ဝဲန့ၣ် မ့ၢ်ဝဲဒၣ်နပၢ်မၤပာ်န့ၢ်ပှၤ ဖဲအဝဲအိၣ်မူအခါန့ၣ်လီၤ. မ့မ့ၢ်လၢ ဖိၣ်ဃဲဖါတခွဲန့ၣ်တဲန့ၢ်အဖံန့ၣ်, ဒ်န့ၣ်လီၤ, တၢ်ဂ့ၢ်တၢ်ကျိၤန့ၣ်ဖံဧၢ, နာ်က့ဒီး သူၣ်ဘၣ်ဒိသးဘၣ်ဒိဒိၣ်မးလီၤ, တဲန့ၢ်အဖံန့ၣ်. အဖံတဲန့ၣ် တၢ်လံၤခွါဧၢ, မုၢ်တနံၤန့ၣ် တၢ်သံမ့ၢ်ဂ့ၤ တၢ်မူမ့ၢ်ဂ့ၤန့ၣ် တအိၣ်လၢပစုပူၤဘၣ်. ပတပူၤနီတဂၤဘၣ်. အဃိန့ၣ် တလိၣ်သူၣ်စ့သးစ့ဘၣ်. ပအိၣ်ဒ်အံၤ, ပအိၣ်မူဒ်အံၤ, ဒီးပမူဒၣ်တသီဖိသီဖိ, ပမၤမ့ၢ်ကဲ ပအီၣ်မ့ၢ်ကဲ ပမ့ၢ်အိၣ်ဆူၣ်အိၣ်ချ့န့ၣ်ဘၣ်လီၤ. တလိၣ်ဆိကမိၣ်ဆိကမးတၢ်နီတမံၤဘၣ်, တဲန့ၢ်အလံၤခွါန့ၣ်. မ့ၢ်လီၤဖံဧၢ, တဲဝဲဒၣ်, သးအိၣ်ဒီးနၤ သးဒိၣ်ထီၣ်တုၤခဲအံၤ နလုၢ်ဒိၣ်ဒီးသး, သးစ့ၢ်ကီးန့ၣ် သးကကွၢ်ထွဲက့ၤနၤလီၤ. ဘၣ်ကိၢ်တဂ့ၤဖံဧၢ, သးစ့ၢ်ကီးသးကကွၢ်ထွဲက့ၤနၤဒ်နကွၢ်ထွဲသးအသိးစ့ၢ်ကီးလီၤ. အန့ၣ်ဘီန့ၣ် ဖိၣ်ဃဲတခွဲန့ၣ် လုၢ်အီၣ်က့ၤဝဲဒၣ်အဖံ, ခီဖျိလၢအဖံန့ၣ်သူၣ်က့သးပှၢ်တၢ်အဃိသတးဒီး, လုၢ်အီၣ်က့ၤဝဲအဖံန့ၣ် တသီဘၣ်တသီ, တလါဘၣ်တလါ တနွံဘၣ်တနွံ, ဘၣ်တနံၤတခီန့ၣ် ဖါတခွဲန့ၣ် သးအိၣ်သးဘၣ်သးလၢ သးကလဲၤတခွဲအီၤညါ, အဃိသတးဒီး နထးဖိ တြၤဖိ စ့ဖိလုၢ်ဖိတအိၣ်နီတမံၤဘၣ်. ဒ်ကွၢ်ဝဲအဖံန့ၣ်, အဖံန့ၣ်တဲန့ၢ်အီၤ တၢ်လံၤခွါဧၢ, သးဝဲဒၣ်သးတၢ်တအိၣ်နီတမံၤဘၣ်. နာ်သက့န့ၣ် သးအိၣ်ဒၣ်ထဲထးဖိတဘိ လၢသးကဆးဝဲဒၣ် တၢ်ကံးညာ် လၢအီကံမ့ၢ်ဂ့ၤ, ယၣ်မ့ၢ်ဂ့ၤ, ယၣ်လုၢ်မ့ၢ်ဂ့ၤန့ၣ်လီၤ. အဃိသတးဒီးနန့ၢ်န့ၢ်အီၤ, ဒီးနဘှီထီၣ်လၢတခွဲကနၣ်န့ၣ်, မ့မ့ၢ်လၢလုၢ်န့ၣ် နလဲၤဃုနသ့ၣ်ဆီန့ၣ်ဝံၤ, ဒီးနလဲၤကျီန့ၢ်ဒီးနဟဲက့ၤဘျၣ်န့ၢ်အဖဲအံၤန့ၣ်, ဒီးနန့ၢ်န့ၢ်အလဲဝါဝါန့ၣ်ဒီးနပိာ်န့ၢ်အီၤလၢပျံၤန့ၣ်, အဝဲန့ၣ်ဘီန့ၣ်, မ့မ့ၢ်လၢ ဖါတခွဲန့ၣ် အဖံတဲဘၣ်အီၤဒ်န့ၣ်ဒီး, အဝဲဒၣ် အဖံဟ့ၣ်လီၤဒီးထးဖိတဘိ, ဖါတခွဲန့ၣ် အဖံဟ့ၣ်လီၤဝဲဒၣ်ထးဖိတဘိန့ၣ်ဒီး အဝဲဒၣ်ဘှီထီၣ်ဝဲဒ်သိး တခွဲအကနၣ်လီၤန့ၣ်, အဝဲဘှီထီၣ်ဝဲဒၣ်တခွဲအကနၣ်န့ၣ်ဒီး, ခီဖျိလၢ ဘှီထီၣ်ဝဲတခွဲအကနၣ်န့ၣ် ကဲထီၣ်လံ, နာ်သက့န့ၣ်ပျံၤတအိၣ်ဘၣ်အဃိန့ၣ် အဝဲကဘၣ်လဲၤဃုတပျံၤလီၤ. ဒ်အဖံတဲဘၣ်အီၤအသိးန့ၣ် အဝဲဒၣ် န့ၢ်ဒီးဒီးအဖံဃဲၤဖျံးထံၣ်ဖိတဘ့ၣ်, ဒီးလဲၤဝဲဒၣ်လၢပှၢ်ပူၤန့ၣ်, အဝဲဒၣ်လဲၤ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 န့ၣ် လဲၤထံၣ်ဝဲဒၣ်လၢ ဆီဖးဒိၣ်တထံး, သ့ၣ်ဆီဖးဒိၣ်တထံးန့ၣ်ဒီး အဝဲကျီန့ၢ်ဝဲဒၣ်အဖံးန့ၣ်တဘ့ၣ်, ကျီန့ၢ်ဝဲဒၣ်အဖံးတဘ့ၣ်ဒီး အဝဲအိးလီၤဝဲဒၣ်ကွဲဒီးလၢ အဖံးဝါဝါန့ၣ် အဝဲဒၣ်န့ၢ်န့ၢ်ဝဲဒၣ် တဘ့ၣ်ဖိဒီး အဝဲကိးလီၤဝဲဒၣ်ပြံကဒံဖိ အိးလီၤဝဲပြံကဒံတဖိဒီး အဝဲပိာ်ထီၣ်ဝဲဒ်သိးပျံၤန့ၣ်, အဝဲပိာ်ထီၣ်ဝဲဒ်သိးပျံၤန့ၣ်ဝံၤဒီး အဝဲဃုကျီန့ၢ်ဝဲဒၣ်ဝၣ်ဖိတဘိ, ဝၣ်ဖိလၢ ကဂ့ၤဘၣ်အီၤလၢအဝဲတခွဲအဂီၢ်န့ၣ် တဲဝဲဒၣ်. အဝဲကျီန့ၢ်ဝၣ်ဖိတဘိလၢ အဂ့ၤလၢအမဲာ်ဒီး အဝဲကၢထီၣ်ဝဲဒီးဝၣ်ဖိတဘိန့ၣ် လၢအခိၣ်ထီၣ် ဒီးအတခွဲကနၣ်အ့ၣ်န့ၣ် ဃဲဒၣ်အဝဲဒၣ် ကွံာ်စါကွၢ်ဝဲ မၤစါကွၢ်ဝဲ မၤကွၢ်စါကွၢ်ဝဲ တ ဘီဝံၤတဘီ တဘီဝံၤတဘီလၢဃီသူခိၣ်န့ၣ်ဒီး အဝဲဆိကမိၣ်ဝဲဒၣ်လၢ ဂ့ၤလံ တၢ်တခွဲညါကဘၣ်န့ၢ်လီၤ အဝဲဆိကမိၣ်ဝဲဒ်န့ၣ်. အဝဲန့ၣ်တဘီန့ၣ် တၢ်မၤအသးန့ၣ် သ့သ့ဘၣ်ဘၣ်ကလီၤ တဲဝဲဒၣ်. အဝဲဟးပဟးပိာ်ဟးဃုခူၣ်ဝဲဒၣ် တၢ်ဖိတၢ်ဃၢ်ဒ်အမ့ၢ်ထီၣ်ကလဲၢ်ဧါ, သ့ဝါဒ့ဧါ မနုၤမနုၤသ့ၣ်တဖၣ်လၢကတခွဲညၣ်အဂီၢ်န့ၣ် အဝဲဟးပဟးပိာ်န့ၣ် လဲၤထံၣ်ဝဲဒၣ်လၢသ့ၣ်ဖးဒိၣ်တထံး, သ့ၣ်ဖးဒိၣ်တထံးန့ၣ် အိၣ်ဝဲဒၣ်ဒီးကုဖိတဒု, ကုဖိတဒုန့ၣ် ဖးဒိၣ်တဒု, ဒီးဝံဝဲန့ၣ် မုာ်ဘၣ်အီၤကလီၤ, ကြၢးထီၣ်အီၤကလီၤ, ဘၣ်ထီၣ်အီၤကလီၤ ကုဖိတဒုန့ၣ်ဒီး အဝဲဒၣ်ဟးကွၢ်တၢ်ယၢ်ခီယၢ်ခီဒီး တထံၣ်ပှၤနီတဒံနီတဂၤဒီး ဆိကမိၣ်ဝဲဒ်လဲၣ် နမ့ၢ်တၢ်အံၤမ့ၢ် ပန့ၢ်ကဘူၣ်ဂၤ, မ့ၢ်ယကဘၣ်န့ၢ်ဧါ, မ့ၢ်န့ၢ်ကဘူၣ်လဲၣ်န့ၣ် အဝဲဆိကမိၣ်တၢ်ယၢ်ခီယၢ်ခီဒီး လၢအသးပူၤန့ၣ် ထုကဖၣ်သးကမဲာ်ဝဲဒၣ် ကုဖိတဒုယိ မ့ၢ်ကြၢးမ့ၢ်ဘၣ်ဝဲဒီးယၤဒုး ယမ့ၢ်န့ၢ်ယိ တၢ်လၢကမၤဒုးမၤလီၤယၤဒုးတအိၣ်ဘၣ်လဲၣ် အဝဲဆိကမိၣ်ဝဲဒ်န့ၣ်. အဝဲန့ၣ်ဘီန့ၣ် ဆိကမိၣ်ယဲယဲယဲကွၢ်ဒၣ်လၢအံၤဘီလၢန့ၣ်ဘီဒီး တထံၣ်ပှၤနီတဒံနီတဂၤဒီး အဝဲဒၣ်န့ၢ်ထီၣ်ဝဲဒၣ်ကုတဒုန့ၣ်, န့ၢ်ဒီးဝဲဒၣ်ကုတဒုဒီး အဝဲဃုခူၣ်ဝဲဒၣ်ထီၣ်ကလဲၢ်မ့ၢ်ဂ့ၤ, တၢ်လၢအလိၣ်ဝဲဒၣ်လၢအဝဲကတခွဲအဂီၢ်န့ၣ်ဒီး အဝဲဒၣ်ဟဲက့ၤဝဲဒၣ်လၢအဟံၣ်န့ၣ်, အဝဲဟဲက့ၤဝဲဒၣ်တုၤလၢအဟံၣ်ဒီး အဝဲတတဲပျးဝဲဒၣ်အဖံလၢတၢ်ဂ့ၢ်တၢ်ကျိၤ လၢသးလဲၤဒီးသးထံၣ်ဝဲဒၣ်လၢသ့ၣ်ဆီၣ်ဒီး သးကျီဝဲဒၣ်သ့ၣ်ဆီၣ်ဒီး သးအီန့ၢ်အဖံး ဒီးသးန့ၢ်န့ၢ်ဝဲအဖံးဝါဝါန့ၣ်ဒီး သးပိာ်ထီၣ်ဝဲဒ်သိးလုၢ်ဖိတဘိ ဒီးဝံၤဒီးသးကၢထီၣ်ဝဲဒၣ်လၢသးတခွဲအလိၤလၢနဟ့ၣ်သးထးတဘိန့ၣ် လၢသးဘှီဒီး ဒ်သိးတခွဲန့ၣ်ဝံၤဒီး သးဃုကျီက့ၤဝဲဒၣ်ဝးတဘိ လၢကကဲထီၣ်ဝဲဒၣ်တခွဲအဘိန့ၣ် သးဃုကျီဝံၤဒီး သးကၢထီၣ်ခဲလၢာ်ခဲဆ့, သးမၤဘၣ်ဒီးသးတခွဲန့ၣ်ခဲလၢာ်ခဲဆ့ဝံၤဒီး သးမၤကွၢ်ဝဲဒၣ် သးကွံာ်ကွၢ်ဝဲဒၣ်ဒီး ဘၣ်သူၣ်ဘၣ်သးသး, အဃိသတးဒီး သးဆိကမိၣ်လၢကဲထီၣ်လိၣ်ထီၣ်လံတဘျီအံၤ, အဃိသတးဒီးသးဟးဝ့ၤဝီၤဝ့ၤဝီၤဒီး သးလဲၤထံၣ်ဘၣ်လၢသ့ၣ်ဖးဒိၣ်တထံးအဖီလာ်ကပၤန့ၣ် သးထံၣ်ဝဲဒၣ်ဒီးကုဖိတဒုလီၤ. ကုတဒုအံၤန့ၣ်လၢသးဂီၢ်န့ၣ် ဘၣ်ဝဲဒီးသး, ဒီးဒိၣ်အီၤဒိၣ်, သးဝံဒီးမုာ်ဘၣ်သးအဃိသတးဒီး သးဃုကွၢ်ဝဲဒၣ်လၢသးခိၣ်သးဃၢၤန့ၣ် သးတထံၣ်တၢ်နီတမံၤ သးတထံၣ်ပှၤနီတဂၤဘၣ်ဒီး သးဆိကမိၣ်ဒီးသးထုကဖၣ်သးကမဲာ်ဝဲဒၣ်လၢ ကုတဒုမ့ၢ်ကြၢးမ့ၢ်ဘၣ်ဝဲဒီးယၤန့ၣ် ယမ့ၢ်န့ၢ်န့ၣ် သုတၢ်မၤကီမၤခဲယၤတအိၣ်နီတမံၤတဂ့ၤ. အဃိသတးဒီး ယန့ၢ်ဝဲဒၣ်ကုတဒုလီၤ. တုၤလၢယန့ၢ်န့ၣ် တၢ်ကီတၢ်ခဲလၢကဟဲမၤဒုးမၤလီၤသးတအိၣ်နီတမံၤနီတဂၤဘၣ်အဃိန့ၣ် သးဆိကမိၣ်လၢကုတဒုန့ၣ်ကြၢးဝဲဘၣ်ဝဲဒီးယၤလီၤ. အဝဲတဲပျးဝဲဒၣ်အဖံဒ်န့ၣ်, ဂ့ၤလံ အဖံတဲန့ၣ် မ့မ့ၢ်ဒ်န့ၣ် တၢ်လံၤခွါဧၢ တဲဝဲဒၣ်, ကုဝံန့ၣ်ကမ့ၢ်ဒၣ် တၢ်ထံတၢ်တီ သ့ၣ်ကစၢ်ဝၣ်ကစၢ် လုၢ်ကစၢ်လံကစၢ်မၤစၢၤမၤလီၤနၤဟ့ၣ်နၤလီၤ. အဃိန့ၣ် ကကြၢးဝဲဘၣ်ဝဲဒီးနၤလီၤ. တၢ်ဆိကမိၣ်ကမ့ၢ်ဒၣ်ဒ်န့ၣ်လီၤ. ဂ့ၤလံ, အဝဲန့ၣ်ဘီန့ၣ် ဖိၣ်ဃဲဖးတခွဲန့ၣ် ဖီအီၣ်ယုၤန့ၢ်ဝဲဒၣ်အဖံမ့ၤတၢ်အီၣ်တၢ်အီ, အီၣ်မ့ၤအီထံဝံၤဒီး ဒ်မုၢ်ဟါတၢ်ခံယိာ်အသိးဒီး ဒွဲသ့ၣ်ဒီဖံလံၤခံဂၤန့ၣ် မံဝဲဒၣ်န့ၣ်, မံ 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 မံ, မ့မ့ၢ်တဲလၢအဖုၣ်န့ၣ် မုၢ်ဆ့ၣ်ဝါထီၣ်ဒီး ဖိၣ်ဃဲဖးတခွဲန့ၣ် ဂဲၤထၢၣ်တ့ၢ်အီၤဒုးထံဒုးနိဖီတ့ၢ်အီၤဝံၤဒီး ခွဲးလီၤမ့ၤခွဲးလီၤထံဝံၤ ဟ့ၣ်အီၣ်ဟ့ၣ်အီအဖံန့ၣ်မ့ၤဝံၤဒီး တဲန့ၢ်အဖံန့ၣ် ဖံဧၢ တနံၤန့ၣ် တၢ်ကလဲၤတခွဲလီၤ. အဃိသတးဒီး နအိၣ်တ့ၢ်လၢဟံၣ်န့ၣ်အိၣ်ဂ့ၤဂ့ၤ, တဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ, တၢ်ကလဲၤတခွဲအီၤန့ၢ်နၤညါ, တဲန့ၢ်အဖံန့ၣ်. အဖံတဲန့ၢ်အီၤ, တၢ်လံၤခွါဧၢ, လဲၤမုာ်မုာ်, လဲၤပူၤဖျဲးဒီးတၢ်ကီတၢ်ခဲ, လဲၤပူၤဖျဲးဒီး ခ့ဘီၣ်သိၣ်တၢ်ကဝ့ၤ သုတမၤဘၣ်ဒိဘၣ်ထံးနၤတဂ့ၤ, တၢ်အၢတၢ်သီသုတ မၤဒိၣ်မၤထံနၤတဂ့ၤန့ၣ် လဲၤမုာ်မုာ်, အဖံန့ၣ်ဆိၣ်ဂ့ၤဆိၣ်ဝါအီၤဒ်န့ၣ်ဒီး ဖါတခွဲန့ၣ် ဝံဒီးဒီးအကုၢ်ဖိတတုၤဒီး ကၠီဒီးဒီးအတခွဲဘိဒီးလဲၤလီၤဝဲဒၣ် စီၤဒီးဒီးဃဲဖျုထံးဖိတဘ့ၣ်ဒီးလဲၤလီၤဝဲဒၣ်လၢထံကျိထံနံၤန့ၣ်, လဲၤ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 ဒီး အဝဲလဲၤဝဲဒၣ်လၢထံကျိန့ၣ် အဝဲလဲၤဃုဝဲဒၣ်လၢတၢ်လီၢ်လၢ ဘၣ်အမဲာ်ဘၣ်အနါလၢကတခွဲအဂီၢ်န့ၣ်, တၢ်စံးဝဲဒၣ်လၢဖါတခွဲန့ၣ်လဲၤလၢထံကျိနာ်က့န့ၣ် အတထံၣ်ညၣ်ဘၣ်, အတထံၣ်ညၣ်ဘၣ်သနာ်က့န့ၣ် အဝဲဒၣ် ဘျါဒီးအတခွဲဆၣ်ဒီးထီၣ်ကလဲာ်ဝံၤဒီး အဝဲဒၣ်ကွံာ်လီၤပျူၤ, ကွံာ်လီၤပျူၤဒီးထုးဒီးပျူၤ န့ၢ်တဘ့ၣ်, ကွံာ်လီၤကဒီးပျူၤဒီးထုးဒီးပျူၤဒီးန့ၢ်ကဒီးတဘ့ၣ်. အဝဲတထံၣ်ညၣ်ဘၣ်သနာ်က့န့ၣ် မ့ၢ်ကွံာ်လီၤတခွဲန့ၣ် န့ၢ်ကိးမးအဘီဒဲးလီၤ. အဝဲဒၣ် ကဲ ကဲလီၤထုးထီၣ် ကဲလီၤထုးထီၣ် ကဲလီၤထုးထီၣ်ဒီး တအါနၣ်ရံၣ်ဘၣ်ဒီး ပှဲၤဝဲဒၣ်အကုၢ်တဒုန့ၣ်ဒီး လၢတၢ်သူၣ်ခုသးခုအပူၤန့ၣ် အဝဲဟးက့ၤဝဲန့ၣ်, ဟးက့ၤဒီး တအိၣ်န့ၢ်မုၢ်ထူၣ်ဘၣ်ဒီး ဟးက့ၤတုၤလၢအဟံၣ်ဒီး ပျးဝဲဒၣ်အဖံလၢညၣ်သ့ၣ်တဖၣ်လၢအကုၢ်ပူၤပှဲၤပှဲၤန့ၣ်, အဝဲန့ၣ်ဘီန့ၣ် ဖါတခွဲန့ၣ်တဲန့ၢ်အဖံန့ၣ် ဖံဧၢ တသ့ၣ်ညါဘၣ်, သးလဲၤလီၤလၢထံကျိပူၤသနာ်က့န့ၣ် သးလဲၤကွၢ်ထံတတီၤတီၤဒီးသးတထံၣ်ညၣ်ဘၣ်, သးလဲၤကွၢ်ခံတတီၤသးတထံၣ်ညၣ်ဘၣ်, နာ်သက့ဒီး သးမ့ၢ်ကွံာ်လီၤသးတခွဲန့ၣ် သးကွံာ်လီၤဒီးညၣ်အ့ၣ်ထုးဒီး သးထုးလီၤဒီးန့ၢ်ဝဲဒၣ်ညၣ်န့ၣ်, သးကွံာ်လီၤတဘီဘီဒီးညၣ်အ့ၣ်သးတခွဲ သးထုးလီၤဒီးန့ၢ်ကဒီးညၣ်န့ၣ် တဲဝဲဒၣ်, သးတခွဲတအိၣ်န့ၢ်ဘၣ်အနၣ်ရံၣ်ဘၣ်ဒီး ပှဲၤဝဲဒၣ်သးကုၢ်ဖးဒိၣ်တဒုအံၤ မ့ၢ်ဧါ, မ့မ့ၢ်လၢအဖံတခီန့ၣ် သူၣ်ခုသးခုတဲန့ၢ်အလံၤခွါန့ၣ်မ့ၢ်ဧါ, မ့မ့ၢ်ဒ်န့ၣ် သးဆိကမိၣ်န့ၣ် ကမ့ၢ်ဒၣ်တၢ်ထံၣ်တၢ်တီမၤစၢၤနၤလီၤ တၢ်လံၤခွါဧၢ, အဃိသတးဒီးအီ ကးအီၤဝဲတနီၤဖီအီၤဝဲတနီၤဒီး ညၣ်လၢအအိၣ်လီၤတဲာ်သ့ၣ်တဖၣ်န့ၣ် တၢ်စံးဝဲဒၣ်လၢဖါတခွဲန့ၣ် အဝဲဒၣ်န့ၣ် မ့ၢ်ပှၤဖိသၣ်တဂၤလၢအဖျဲးအဆှါ မ့ၢ်ပှၤဖိသၣ်လၢအနီၢ်လိၤနၢ်လိၤ ဒီးအဲၣ်တံၤအဲၣ်သကိး ဒီးအဲၣ်ပှၤလၢအခိၣ်အဃၢၤ အဲၣ်ပှၤတမှံၤအဲၣ်ပှၤတပျီၤအဃိသတးဒီး တၢ်အီၣ်လၢအဝဲဒၣ်န့ၢ်အီၣ်န့ၣ် အဲၣ်ဒိးဟ့ၣ်အီၣ်ဝဲဒၣ်ပှၤလၢအခိၣ်အဃၢၤ. ညၣ်ဖံန့ၣ် ဖံဧၢ တဲဝဲဒၣ် သးဆိကမိၣ်န့ၣ် ညၣ်တဖၣ်န့ၣ် အိၣ်အါအါဂီၢ်ဂီၢ်, ဖဲပဝဲခံဂၤန့ၣ် ပအီၣ်န့ၣ်တလၢာ်ဘၣ်. ပညၣ်အိၣ်ဒီးတကုညါဖးဒိၣ်ဝဲန့ၣ်, ယမ့ၢ်လဲၤလီၤလၢသဝီပူၤဒီး ယမ့ၢ်လဲၤဟ့ၣ်အီၣ်ဝဲဒၣ် ပှၤဒူဖိသဝီဖိန့ၣ်တဂ့ၤဘၣ်, တဲန့ၢ်အဖံန့ၣ်. အဖံန့ၣ်တဲ, အဖံတဲန့ၢ်အီၤ တၢ်လံၤခွါဧၢ, တဲဝဲဒၣ် နသူၣ်မ့ၢ်အိၣ်သးမ့ၢ်အိၣ်လၢနမ့ၢ်ဟ့ၣ်အီၣ်ပှၤလၢနခိၣ်နဃၢၤန့ၣ်, နလဲၤဟ့ၣ်အီၣ်သ့လီၤ. အဝဲန့ၣ်ဘီန့ၣ် ဖါတခွဲန့ၣ် မ့ၢ်တလဲၤလီၤဘူးလၢ ပှၤအကျါနီတဘျီနီတခီၣ်ဘၣ်သနာ်က့ဒီး ခီဖျိလၢ အဝဲဒၣ်သ့ၣ်ညါဝဲဒၣ်လၢဒူသဝီတဖျၢၣ်အပူၤန့ၣ် တမ့ၢ်အိၣ်ထဲအဝဲဒၣ်အဟံၣ်တဟံၣ်ဘၣ်. ကအိၣ်စ့ၢ်ကီးပှၤလၢအခိၣ်အဃၢၤ ကအိၣ်ဝဲစ့ၢ်ကီးလၢသဝီပူၤအဃိသတးဒီး ဖါတခွဲန့ၣ်လဲၤလီၤဝဲဒၣ်လၢသဝီပူၤန့ၣ် ပိာ်လီၤဝဲဒၣ် ကျဲလၢမုၢ်နုာ်ပူၤန့ၣ် ခီဖျိလၢအသွဲသ့ၣ်န့ၣ်အိၣ်လၢ သဝီခိၣ်ထီၣ်လၢမုၢ်ထီၣ်အဃိသတးဒီး အဝဲမ့ၢ်ဟဲလီၤလၢ သဝီပူၤန့ၣ် ဘၣ်ဟဲလီၤဝဲဒၣ်လၢမုၢ်နုာ်တခီဘၣ်. အဝဲဟဲလီၤဝဲတဂၤန့ၣ် တီၣ်ချဲတီၣ်ချဲဒီးအကုၢ်ဖိတဒုန့ၣ် ဟဲတုၤလၢ ပှၤဟံၣ်ပှၤဃီန့ၣ်ဒီး ဟးဟ့ၣ်အီၣ်ဝဲဒၣ်ပှၤ အညၣ်န့ၣ် လၢအံၤတဂၤတစဲး လၢန့ၣ်တဂၤတစဲး လၢအံၤတဂၤတစဲး လၢန့ၣ်တဂၤတစဲး. မ့မ့ၢ်လၢ ဒူဖိသဝီဖိသ့ၣ်တဖၣ်န့ၣ် စံးဘျုးစံးဖှိၣ်ဝဲဒၣ်ဖါတခွဲန့ၣ် ပှၤလၢအသူၣ်အိၣ်သးအိၣ်ဟ့ၣ်ဆၢက့ၤဖါတခွဲန့ၣ် တနီၤနီၤဟ့ၣ်ဆၢအီၣ်က့ၤဖါတခွဲလၢအံသၣ်ညၣ်အုၣ်ဆိးမိၣ် တဂၤစဲးဂၤစဲးယါန့ၣ် ဖါတခွဲန့ၣ် ခီဖျိလၢအဝဲသးအိၣ်ဟ့ၣ်အီၣ်ပှၤဂၤဒ်န့ၣ်အဃိသတးဒီး ပှၤလၢအဂုၤအဂၤစ့ၢ်ကီး သးအိၣ်ဟ့ၣ်အီၣ်ဆၢက့ၤအီၤဒီး အဝဲစ့ၢ်ကီး ပှၤဟ့ၣ်အီၣ်က့ၤအီၤတစဲးတမှဲး ဘၣ်ဃးလၢ ဟုသူၣ်ဟုသး ဘၣ်ဃးလၢ အံသၣ်ဆိးမိၣ်ညၣ်အုၣ်သ့ၣ်န့ၣ် ဒီးအဝဲဒၣ်ပှၤဟ့ၣ်အီၣ်အီၤဒီး အဝဲဒၣ်န့ၢ် ဝဲဒၣ်လၢတၢ်သူၣ်ခုသးခု စံးဘျုးစံးဖှိၣ်လိာ်သး စံးဘျုးစံးဖှိၣ်လိာ်သး တခီဒီးတခီဝံၤဒီး ဖါတခွဲန့ၣ်ဟးက့ၤထီၣ်က့ၤဝဲလၢအဟံၣ်လၢအဖံအိၣ်န့ၣ်, ဟဲက့ၤတုၤက့ၤလၢအဖံအိၣ်န့ၣ်ဒီး ပာ်လီၤပျးဝဲဒၣ်အဖံဘၣ်ဃးလၢတၢ်အီၣ်တၢ်အီလၢပှၤသဝီဖိသ့ၣ်တဖၣ်န့ၣ် ဟ့ၣ်အီၣ်ဆၢက့ၤအီၤန့ၣ်, အဖံစ့ၢ်ကီးန့ၣ် သူၣ်ခုသးခုလီၤ, သူၣ်မုာ်သးမုာ် ခီဖျိလၢအလံၤခွါတဂၤန့ၣ် အိၣ်ဒီးတၢ်သူၣ်ဆးသးဆး အိၣ်ဒီးတၢ်သ့ၣ်ညါနၢ်ပၢၢ် အိၣ်ဒီးတၢ်အဲၣ်တၢ်ကွံ အိၣ်ဒီးအဲၣ်ပှၤလၢအခိၣ်အဃၢၤသတးဒီး အဖံန့ၣ်သူၣ်ခုသးခု သူၣ်မုာ်သးမုာ်လီၤ. မ့ၢ်အိၣ်နာ်က့တဂၤဒီး ဒီဖံလံၤခံဂၤန့ၣ်, အဝဲန့ၣ်တဘျီန့ၣ် ဖါတခွဲန့ၣ် ကိးနံၤဒဲးကိးနံၤဒဲးန့ၣ် တမၤနီတမံၤလၢၤဘၣ်, အိၣ်ဒၣ်လုၢ်အီၣ်က့ၤအသးသမူ ဒီးလုၢ်အီၣ်က့ၤအဖံလၢတၢ်တခွဲအီၣ်ညၣ်န့ၣ်လီၤ. အဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကိးဒၣ်က့ၤန့ၢ်ဝဲဒၣ် ဖါတခွဲအမံၤလၢ ဖါတခွဲန့ၣ်လီၤ. တၢ်လၢ ဖါတခွဲန့ၣ် ဘၣ်တၢ်ကိးက့ၤအီၤဖဲအခါလၢ ပှၤသဝီဖိသ့ၣ်ညါဝဲဒၣ်လၢဖါတခွဲန့ၣ် လဲၤဟ့ၣ်အီၣ်ဝဲဒၣ်သဝီဖိအညၣ်ကိးနံၤကိးနံၤကိးနံၤအဃိသတးဒီး ပှၤဒူဖိသဝီဖိကိး ဆိၣ်လိာ်က့ၤဝဲဒၣ်အမံၤလၢဖါတခွဲန့ၣ်လီၤ. ဖါတခွဲန့ၣ် အမံၤဟဲကဲထီၣ်သးဖဲအဆၢကတီၢ်ဝဲန့ၣ်လီၤ. တၢ်စံးဝဲဒၣ်လၢဖါတခွဲန့ၣ် ဘၣ်မနုၤအဃိလၢအဝဲဒၣ်န့ၣ် ဘၣ်ခွဲညၣ်န့ၢ်ကိးမုၢ်အမုၢ်နံၤဒဲး, ခီဖျိလၢကုဝဲန့ၣ်ကဲဝဲဒၣ် မုၢ်ဃါအကု, မုၢ်ဃါဟ့ၣ်လီၤအီၤ မုၢ်ဃါဆှၢလီၤန့ၢ်အီၤလၢ တၢ်ခူသူၣ်အပူၤအဃိသတးဒီး ကုဝဲန့ၣ်အိၣ်ဝဲဒၣ်ဒီးအစိအကမီၤအဃိသတးဒီး အဝဲဒၣ်မ့ၢ်စဲၤလီၤအတခွဲန့ၣ် မ့ၢ်တထံၣ်ညၣ်သနာ်က့န့ၣ် ထုးထီၣ်န့ၣ် ပာ်ဒီးညၣ်တဘျီဃီတဘျီဃီလီၤ. ခီဖျိလၢအကုဝဲန့ၣ်အိၣ်ဝဲဒၣ်အစိဒီးကမီၤအဃိန့ၣ် ကိးမးအဝဲလဲၤတခွဲညၣ်န့ၣ် န့ၢ်ဝဲဒၣ်ကုပူၤန့ၣ် ပှဲၤပှဲၤကိးမးအဘျီဒဲးလီၤ. တၢ်လၢဖါတခွဲန့ၣ်လုၢ်အီၣ်အသးသမူန့ၣ် တနံၤဖိနံၤဖိ တသီဖိတသီဖိ တလါဖိတလါဖိ တနံၣ်ဖိတနံၣ်ဖိ အဝဲဒၣ်ဖိသၣ်ခွါထီၣ်ကီးလံ. အဝဲန့ၣ်တဘျီန့ၣ် လုၢ်အီၣ်ဒၣ်အဖံ ဒီးအဝဲဒၣ်တခွဲဒၣ်အညၣ် ဒီးဟ့ၣ်ဒုးအီၣ်ဝဲဒၣ်ဒီး ပှၤဒူဖိသဝီဖိ ပှၤသူၣ်က့သးပှၢ်လၢအအိၣ်လၢဒူဖိသဝီပူၤသ့ၣ်တဖၣ်န့ၣ်, ဘၣ်ဆၣ်ဒီးအဝဲတန့ၢ်ဝဲအပှ့ၤအကလံၤနီတဘျီဘၣ်. မ့မ့ၢ်လၢပှၤသူၣ်အိၣ်သးအိၣ်ဟ့ၣ်ဆၢက့ၤအီၤလၢဘၣ်ဃးလၢ ညၣ်အုၣ်အံသၣ် သဒီးအုၣ်သ့ၣ်တဖၣ်န့ၣ် အဝဲန့ၢ်က့ၤဝဲဒၣ်ထဲတၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢကျိၣ်ဖိစ့ဖိန့ၣ် အဝဲတမၤဝဲဘၣ် တၢ်လၢဖါတခွဲန့ၣ်. ဘၣ်တနံၤတခီန့ၣ် တၢ်စံးဝဲဒၣ်လၢဖါတခွဲန့ၣ် လဲၤတခွဲန့ၣ် လဲၤတုၤလီၤဆဲးလီၤတခွဲဒီးတခွဲ ထုးထီၣ်စဲးလီၤ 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 ပှဲၤဒီးအကုပူၤ ကနၣ်ဝဲဒၣ်လၢအဝဲဒၣ်ဝံဝဲန့ၢ် စီၣ်ဝဲန့ၢ် ဘၣ်တၢ်လၢအဂီၢ်န့ၣ် အဝဲဟဲက့ၤဝံဝဲစီၣ်ဝဲန့ၣ်, အဝဲမ့ၢ်ဟဲက့ၤတုၤလၢအဟံၣ်န့ၣ် သူၣ်ခုသးခုလီၤ သူၣ်ဖှံသးညီလီၤ ဒီဖံလံၤခံဂၤန့ၣ်, ဘၣ်ဆၣ်ဒီးတၢ်တဲဝဲဒၣ်လၢ ဖါတခွဲန့ၣ်မ့ၢ်ဟဲက့ၤတုၤက့ၤလၢအဟံၣ်န့ၣ် အညၣ်န့ၣ်ကးဝဲတချုးလၢၤဘၣ်. မိၢ်မံတၢ်အသးဒၣ်ရဲၣ်လီၤ. အဝဲမိၢ်မံတၢ်အသး တၢ်ဘှံးအသးမိၢ်မံအသး သူၣ်ခုသးခုနံၤ ကိးကလ့ဒီဖံလံၤခံဂၤသနာ်က့ဒီး လၢတဖျးမဲာ်အတီၢ်ပူၤန့ၣ် မိၢ်မံအသးဒၣ်ရဲၣ်ဒၣ်ရဲၣ်လီၤ တဲဝဲဒၣ်. လၢမိၢ်မံဘၣ်အသးတဘျီဃီန့ၣ်မံလီၤ. ဒီးဖံလံၤခံဂၤန့ၣ် မံဘၣ်အသးဒီဒီနၤဒီဒီနၤလီၤ. လဲၤဟ့ၣ်အီၣ် ပှၤဒူဖိသဝီဖိအညၣ်တချုးလၢၤဘၣ်အဘျီဝဲန့ၣ်မံလီၤ. တုၤလၢအဝဲဒၣ်မံန့ၣ် မံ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  တုၤလၢမံဒီတနံၤညါ ဒီတနၤညါ တုၤလၢမုၢ်ဆ့ၣ်ဝါထီၣ်န့ၣ် နီၣ်ထီၣ်က့ၤအသးလီၤ. တုၤလၢမံနီၣ်ထီၣ်က့ၤအသးန့ၣ် မံကွၢ်လီၤက့ၤအကုန့ၣ် တၢ်တအိၣ်နီတမံၤလၢၤဘၣ်. အညၣ်တဘ့ၣ်မးတအိၣ်လၢၤဘၣ်. အိၣ်လီၤတဲာ်ကဒီးအကုတဖျၢၣ်ဒီး အတခွဲဘိလီၤ တၢ်စံးဝဲဒၣ်. အဝဲန့ၣ်တဘျီန့ၣ် ကွၢ်လီၤသးဒီဖံလံၤခံဂၤန့ၣ် ဒ်လဲၣ်ခီလဲၣ် ဖံဧၢ, တၢ်တဘျီအံၤ တၢ်မၤသးလၤဒိၣ်မးလီၤ. တၢ်မၤသးဒ်န့ၣ် ပတသ့ၣ်ညါ ပတထံၣ်ဘူးနီတဘျီဘၣ်. တၢ်လဲၤခွဲမ့ၢ်ဟဲက့ၤတုၤန့ၣ် မိၢ်မံထီၣ်တၢ်သးလီၤ. သးမံကမၣ်ဘၣ်တၢ်သးလီၤ. မ့ၢ်မး, အဖံန့ၣ်တဲအီၤ တၢ်လံၤခွါဧၢ, သးဝဲဒၣ်နာ်က့န့ၣ် တုၤလၢနဟဲက့ၤစိာ်ညၣ်မံတုၤန့ၣ် သးဝဲဒၣ်ဆၣ်က့န့ၣ် တၢ်မံထီၣ်တၢ်လီၤ တၢ်မံဘၣ်တၢ်သးစ့ၢ်ကီးလီၤ. အဃိသတးဒီးညၣ်သ့ၣ်တဖၣ်မ့ၢ်အလဲၤအက့ၤဖဲလဲၣ် ပတသ့ၣ်ညါလၢၤဘၣ်, ပတထံၣ်လၢညၣ်လၢၤဘၣ်, ပတအီၣ်ဘၣ်စ့ၢ်ကီးလၢညၣ်လၢၤဘၣ်. နဲဒၣ်က့ဒီး နတလဲၤဟ့ၣ်အီၣ်ဘၣ်စ့ၢ်ကီးဒူဖိသဝီဖိလၢအိၣ်လၢ ဒူပူၤထီပူၤလၢၤဘၣ်. တၢ်မၤအသးဒီး ဖါတခွဲဒ်န့ၣ်န့ၣ် ကိးမုၢ်အနံၤဒဲး ကိးမုၢ်အနံၤဒဲးလီၤ. ပမ့ၢ်တဲလၢအဖုၣ်န့ၣ်ဘၣ်တနံၤန့ၣ် ဖါတခွဲန့ၣ် လဲၤလီၤ, လဲၤတခွဲက့ၤဒီးအညၣ်လီၤ. အဝဲန့ၣ်လုၢ်အီၣ်က့ၤအသးသမူတၢ်တခွဲညၣ်အဃိသတးဒီး လဲၤတခွဲက့ၤအညၣ်လီၤ. လဲၤတခွဲန့ၣ် ကဲလီၤထုးထီၣ် ကဲလီၤထုးထီၣ် ကဲလီၤထုးထီၣ်ညၣ်လီၤ, ထုးထီၣ်ညၣ်လီၤ. ကဲလီၤထုးထီၣ် ကဲလီၤထုးထီၣ်န့ၣ် အဝဲဒၣ် ပာ်သူၣ်ပာ်သးကၠီဒီးလီၤအနံၤဝံၤန့ၣ် တၢ်ကဖီၣ်ဃုသးကၠီဒီးလီၤ. သးမ့ၢ်က့ၤတုၤလၢသးဟံၣ်န့ၣ် လၢသးဖံးအိၣ်န့ၣ် သးညၣ်ကုဝဲန့ၣ် တၢ်ကဖီၣ်ဃုသးကၠီဒီးလီၤ. အဝဲဒၣ်တခွဲန့ၢ်ဘၣ်ဘၣ်ဖိဒီး ကွၢ်ဝဲလၢအဝဲဝံဝဲကၠီဝဲန့ၣ်ဒီး အဝဲဟဲက့ၤလၢတၢ်သူၣ်ခုသးခုအပူၤန့ၣ် ဟဲက့ၤ ဟဲက့ၤ ဟဲက့ၤဒၣ်က့ၤတုၤလၢအဟံၣ်န့ၣ် သးခုကလီ အဖံစ့ၢ်ကီးသးခုခု အီၣ်စ့ၢ်ကီးသးခုခု ခီဖျိလၢန့ၢ်ဘၣ်ညၣ်အါအါဂီၢ်ဂီၢ်ဒီး ကလဲၤဟ့ၣ်အီၣ်ဘၣ်ပှၤ လၢဒူဖိသဝီဖိ လၢသဝီအပူၤန့ၣ် အဝဲဆိကမိၣ်ဝဲဒ်န့ၣ်. အဝဲန့ၣ်တဘျီန့ၣ် ဖဲဆိကမိၣ်တၢ်အခါန့ၣ်ဒီး တၢ်မံထီၣ်ကဒီးအီၤလံ. တၢ်မံထီၣ်ကဒီးအီၤလံန့ၣ် အဝဲဒၣ်ထုးသးကလီ ထုးသးအဃိသတးဒီး အဝဲဒၣ်ဖီၣ်တံၢ်ဃာ်အကုန့ၣ် ကၠီဒီးလီၤ. ပှၤဘၢဃာ်ညၣ်န့ၣ် ကၠီဒီးလီၤ. မံကမၣ်ဘၣ်သးဆိန့ၣ် တၢ်တဲဝဲဒၣ်လၢအဝဲသ့ၣ်မံကမၣ်ဘၣ်သးန့ၣ် တမ့ၢ်နီတမံၤဘၣ်. ခီဖျိလၢ မုၢ်ဃါ မုၢ်ဃါစီၤပၤဒီးမုၢ်ဃါမုၣ်လၢမူခိၣ်န့ၣ် မၤကွၢ်အဝဲသ့ၣ် ဒီဖံလံၤခံဂၤန့ၣ် မ့ၢ်ကသူၣ်ထီၣ်ဧါ မ့ၢ်ကသးထီၣ်ဧါ မ့ၢ်ကထိၣ်အၢထိၣ်သီသးအသးကဧါ. အဃိန့ၣ် အဲၣ်ဒိးမၤကွၢ်ဝဲမ့ၢ် ဖိၣ်ဃဲဖါတခွဲညၣ်တဂၤ မ့ၢ်အသူၣ်ဂ့ၤသးဝါထဲလဲၣ်, မ့ၢ်ဆိၣ်တၢ်ထုတၢ် မ့ၢ်အ့စူၣ်အ့န့ဧါ အမၤကွၢ်ဝဲဒ်န့ၣ်. တၢ်စံးက့ၤဝဲဒၣ်ဖဲ ဖါတခွဲန့ၣ်မံဘၣ်သး ဒီးဖီၣ်ဃုအညၣ်သနာ်က့န့ၣ် ပာ်ဖုအညၣ်အခိၣ်လၢကုပူၤနာ်က့န့ၣ် တုၤမ့ၢ်လၢအဝဲသ့ၣ်နီၣ်ဒီးက့ၤသး ဒီဖံလံၤခံဂၤနီၣ်ဒီးက့ၤသးန့ၣ် တထံၣ်လၢၤဘၣ်အညၣ်လၢၤဘၣ်, တထံၣ်လၢတၢ်နီတမံၤနီတမဲာ်လၢၤဘၣ်လၢကုပူၤန့ၣ်. အဝဲန့ၣ်တဘျီန့ၣ်ခံဂၤန့ၣ် ကွၢ်လီၤသးမဲာ်ဒီး ဒ်လဲၣ်ဖံဧၢ, တၢ်တဘျီအံၤမ့ၢ် တၢ်ကီလံ, ပကမၤဒ်လဲၣ်. ခဲအံၤဒီး ပတဟ့ၣ်အီၣ်ဘၣ်လၢပှၤဒူဖိသဝီဖိလၢၤဘၣ်, အညၣ်လၢၤဘၣ်. ဒီးပဝဲစ့ၢ်ကီးန့ၣ် ပတန့ၢ်ဘၣ်စ့ၢ်ကီးအံသးဆိကမိၣ်လၢပကအီၣ်ဘၣ်အဂီၢ်လၢၤဘၣ်. မၤဘၣ်ဘၣ်တၢ်လံခွါ, အဖံန့ၣ်တဲအီၤ, ပကအိၣ်ဒ်အံၤ ပကအီဒ်အံၤလီၤ. မ့ၢ်မတၤဟဲန့ၢ် မတၤဟဲအီၣ်ဒီး ပသ့ၣ်ညါဘၣ်, ပတသ့ၣ်ခီသ့ၣ်ညါဘၣ်အဃိန့ၣ် ပမၤတသ့ဘၣ်တၢ်လံခွါ, ပကအိၣ်ဒၣ်အံၤဒ်ပအိၣ်သ့ပအီၣ်သ့လီၤ. အဝဲန့ၣ်တဘျီန့ၣ် အိၣ်ဝဲဒီးနံၤဖိသီဖိ နံၤဖိသီဖိဒီး ဖါတခွဲန့ၣ် ကၠီထီၣ်ကဒါတခွဲဒီး လဲၤလီၤတခွဲကဒီး, လဲၤလီၤတခွဲဒီး လဲၤတုၤလၢထံကျိနံၤဒီး တထံၣ်ဘၣ်ညၣ်နီတဘ့ၣ်သနာ်က့ဒီး ကဲလီၤတခွဲထုးထီၣ်, ကဲလီၤတခွဲထုးထီၣ်, ထုးထီၣ်ကဲလီၤ ထုးထီၣ်ကဲလီၤဒီးန့ၣ်ကဒီး ညၣ်ပှဲၤလၢအကုတဒုအပူၤန့ၣ် ကွၢ်ဝဲဒၣ်လၢဝံဝဲန့ၣ်ကၠီဝဲပၢ်လၢမုာ်မုာ်ဘၣ်အီၤလၢ ဝံဝဲလၢအချၢဃံန့ၣ် ဒီးဝဲက့ၤလၢတၢ်သူၣ်ခုသးခုနာ်က့ မၤလုၢ်အုၣ်ထါန့ၣ် လီၤ. ဟဲက့ၤတုၤအဟံၣ်ဒီး ပျၢ်လီၤကဒါအဖံလၢညၣ်တကုန့ၣ်ပှဲၤ ဒီးတၢ်သူၣ်ခုသးခု, ဒီးဝဲဒၣ်လၢကလဲၤဟ့ၣ်အီၣ်ဘၣ်ပှၤဒူဖိသဝီဖိ, ဒီးပှၤဒူဖိသဝီဖိစ့ၢ်ကီးလၢအသူၣ်အိၣ်သးအိၣ်န့ၣ် ကဟ့ၣ်ဆၢက့ၤအီၤ, ကဟ့ၣ်အီၣ်ဆၢက့ၤအီၤလၢ ဘုအိၣ်ဟုအိၣ်လၢ အံသးဆိကမိၣ်လၢတၢ်အီၣ်တၢ်အီလၢအဂုၤအဂၤ, ထဲတမံၤလၢကျိၣ်ဖိစ့ဖိန့ၣ် ဖါတခွဲတန့ၢ်ဘၣ်. န့ၢ်ဒၣ်ဝဲဒၣ်လၢ တၢ်အီၣ်တၢ်အီသ့ၣ် ဘၣ်ဃးလၢဟုသ့ၣ်အံသးဆိကမိၣ်သ့ၣ်ဒ်န့ၣ်လီၤ. အဝဲန့ၣ်တဘျီန့ၣ် ဖါတခွဲန့ၣ်ထုးအသးလံ. မ့ၢ်တၢ်မံကလီၤဘၣ်သးဆံးခါလဲၣ်န့ၣ် အဝဲထုးသးဆိကမိၣ်ကယီကယီဒီး တၢ်မံလီၤလံ, တၢ်မံဟဲလီၤဒၢးအီၤလံ, အဝဲမိၢ်မံဒၣ်သးလံ, ဒီဖံလံၤက့န့ၣ်မိၢ်မံဒၣ်သးလံ, မၤတဘၣ်လၢၤဘၣ်, ဝဲန့ၣ်တဘျီန့ၣ် အကုန့ၣ် တၢ်တဲဝဲဒၣ်ဒိၣ်အဒိၣ်န့ၣ် ဖါတခွဲန့ၣ် နုာ်လီၤဝဲလၢအပူၤတြီၢ်, ဖါတခွဲနုာ်လီၤလၢအကုပူၤန့ၣ် တြီၢ်ဒီဂၤညါလီၤ. ညၣ်အိၣ်က့ၤန့ၣ် ဖါတခွဲနုာ်လီၤတြီၢ်, ဖါတခွဲနုာ်လီၤလၢအကုပူၤန့ၣ်ဒီး ထီၣ်ဟုတံၢ်ဂၤအညၣ်သ့ၣ်တဖၣ်န့ၣ်ဃဲန့ၣ် ဒွးဝဲဒၣ်လၢအဘျီဝဲညီ တၢ်ဟဲကၠီအီၤသးညၣ်န့ၢ်လၢၤဘၣ်, တၢ်ထုးဖျိးဝၣ်ဖျိးန့ၢ်လၢၤဘၣ် ဒွးဝဲဒ်န့ၣ်. အဃိသတးဒီး အဝဲနုာ်လီၤဝဲဒၣ်လၢအကုပူၤန့ၣ် အကုန့ၣ်ဒိၣ်အီၤတဒိၣ်အီၤန့ၣ် နုာ်လီၤဝဲဒီးဖီၣ်တံၢ်ဃာ်ဒီးအညၣ်န့ၣ်ဃဲဒီး အဝဲမံဘၣ်သးလၢအကုပူၤလၢညၣ်ကျါန့ၣ် တၢ်တဲဝဲဒၣ်လၢ အဝဲမံအဆၢကတီၢ်န့ၣ် အကုန့ၣ်လဲၤဖဲလဲၣ်န့ၣ် အကုန့ၣ် ယူၤဒီးဝဲဒၣ်လၢတၢ်ဖးဖီန့ၣ် ဒ်ဒီးဝဲလၢတၢ်ဖးဖီန့ၣ်, ဒ်ဒီးဝဲလၢတၢ်ဖးဖီန့ၣ် ဒ်ထီၣ်လဲၤခီဖျိဝဲဒၣ်ကစၢၢ်တလူၢ်ဘၣ်တလူၢ် ကစၢၢ်ဖးဒိၣ်တဖျၢၣ်ဘၣ်တဖျၢၣ်, တၢ်လူၢ်တၢ်တြီၤဒ်ဒ်ဒ် ဖျီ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  ဒ်ဖျီဒ်ဖျီ ထီၣ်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  လဲၤထီၣ်လၢ မုၢ်ဃါစီၤပၤအအိၣ်တၢ်လီၢ်န့ၣ်, လၢနိၣ်ပူၤထီပူၤန့ၣ် ကုတဒုန့ၣ် လဲၤတုၤလၢနိၣ်ပူၤထီပူၤန့ၣ် စီၤပၤဒီးအမါနီၢ်ပၤမုၣ်န့ၣ် ထံၣ်က့ၤအကုဒီးအပူၤန့ၣ်အိၣ်ဒီးညၣ်ပှဲၤပှဲၤဒီး စီၤပၤန့ၣ် ဟ့ၣ်ဒုးအီၣ်ဝဲဒၣ် ညၣ်သ့ၣ်တဖၣ်န့ၣ်လၢ သၣ်မံယီၤဖးဒိၣ်တဒု, သၣ်မံယီၤစ့ၢ်ကီးန့ၣ် မ့ၢ်သၣ်မံယီၤအပူၤစ့ၢ်ကီးလီၤ. အဃိသတးဒီးဟ့ၣ်အီၣ်ဝဲဒၣ်သၣ်မံယီၤတဒုန့ၣ်, သၣ်မံယီၤတဒုန့ၣ် အီၣ်ဝဲဒၣ်ညၣ်န့ၣ်ခဲလၢာ်ခဲဆ့လၢကုပူၤန့ၣ်, တၢ်စံးက့ၤဝဲဒၣ်လၢ ညၣ်သ့ၣ်တဖၣ်လၢအလီၤမၢ်လၢအပူၤကွံာ်န့ၣ် တမ့ၢ်နီတမံၤဘၣ်. ခီဖျိလၢ ကုတဒုန့ၣ် မ့ၢ်စ့ၢ်ကီးကုလၢအပူၤ, မ့ၢ်စ့ၢ်ကီးကုလၢအိၣ်ဒီးတၢ်စိတၢ်ကမီၤ, မ့ၢ်စ့ၢ်ကီးကုလၢ မုၢ်ဃါစီၤပၤဟ့ၣ်လီၤဝဲဒၣ် ဖိၣ်ဃဲဖါတခွဲန့ၣ်, ဖါတခွဲညၣ်န့ၣ်, ဖဲမုၢ်ဃါလိၣ်ဘၣ်က့ၤအဆၢကတီၢ် မုၢ်ဃါမ့ၢ်ကိးထီၣ်က့ၤ မုၢ်ဃါမ့ၢ်ဟံးထီၣ်က့ၤန့ၣ် ဟံးထီၣ်ဝဲသ့. ဖဲမုၢ်ဃါအဲၣ်ဒိးမၤကွၢ်ဝဲဒၣ် ဖါတခွဲအခါန့ၣ် မၤကွၢ်ဝဲသ့. အဃိသတးဒီးညၣ်သ့ၣ်တဖၣ်လၢ အလၢၢ်လၢအလီၤမၢ်လၢကုပူၤန့ၣ် ဟဲထီၣ်အိၣ်ဝဲဒၣ်လၢမုၢ်ဃါတၢ်လီၢ်လၢမူခိၣ်လၢတၢ်ဖးဖီဒီး မုၢ်ဃါစီၤပၤန့ၣ် ဟ့ၣ်အီၣ်ဝဲဒၣ်အသၣ်မံယီၤန့ၣ်လီၤ. တၢ်စံးဝဲဒၣ်ဒ်န့ၣ်. အဝဲန့ၣ်တဘျီန့ၣ် တုၤမ့ၢ်လၢ ဖိၣ်ဃဲဖါတခွဲန့ၣ် မံနီၢ်ဒၣ်အသးဒီး အိၣ်လၢတၢ်ပျီပူၤ လၢနိၣ်ပူၤထီပူၤ လၢစီၤလိၤစီၤပၤအခီၣ်ထံးမဲာ်ညါအဃိသတးဒီး အဝဲဒၣ်ဖုသ့ၣ်နီၣ်ပျီၢ်သံပျီၢ်ဂီၤ ထၢမံထၢမၢ်ဘၣ်သးတဂၤန့ၣ် မ့ၢ်ဆိကမိၣ်မ့ၢ်တၢ်အံၤ ဒ်လဲၣ်ခီလဲၣ် မ့ၢ်မတၤမံမီၢ်ဂၤ မ့ၢ်ဒ်လဲၣ်ခီလဲၣ်. အဝဲန့ၣ်တဘျီန့ၣ် အဝဲဒၣ်အိၣ်တစိၢ်ဖိဒီး ဆိကမိၣ်ထံတၢ်ယၢ်ခီယၢ်ခီဒီး နာ်က့န့ၣ် အဝဲဒၣ်န့ၣ်တမ့ၢ်ပှၤလၢအထံၣ်ဘၣ်စီၤလိၤစီၤပၤနီတစုနီတဘျီနီတခီၣ်ဘၣ်အဃိသတးဒီး တသ့ၣ်ညါလၢဘူၣ်ထီၣ်ဘါထီၣ်ဝဲဘၣ်. နာ်သက့ဒီး အဝဲဒၣ်န့ၣ်မ့ၢ်ပှၤလၢအဖျဲၣ်အဆါ မ့ၢ်ပှၤလၢအအိၣ်ဒီးတၢ်သ့ၣ်ညါနၢ်ပၢၢ်အဃိသတးဒီး အဝဲဒၣ် ယူးယီၣ်ပာ်ကဲဝဲဒၣ် စီၤလိၤစီၤပၤဘၣ်ဃးလၢမုၢ်ဃါစီၤပၤ ဒီးနီၢ်ပၤမုၣ်န့ၣ် ဖါတခွဲန့ၣ်တဲန့ၢ်ဝဲဒၣ် မုၢ်ဃါစီၤပၤဒီးမုၢ်ဃါမုၣ်နီၢ်ပၤမုၣ်န့ၣ် တဲဝဲဒၣ်, ဖံဒီးဖုသ့ၣ်ဧၢ, မ့ၢ်တၢ်မၤအသးဒီးသးဒ်လဲၣ်. ဘၣ်မနုၤအဃိလၢဖိၣ်ဃဲဖါတခွဲန့ၣ်ဘၣ်ကိးဝဲဒၣ် မုၢ်ဃါစီၤပၤ ဒီးမုၢ်ဃါမုၣ်နီၢ်ပၤမုၣ်လၢဖံဒီးဖုလဲၣ်. ခီဖျိလၢအဝဲဒၣ်န့ၣ် တသ့ၣ်ညါဝဲဒၣ်လၢ အကဲစီၤပၤဘၣ်, ဒီးတထံၣ်ဘၣ်တနၢ်ဟူဘၣ်စ့ၢ်ကီးဝဲနီတဘျီဘၣ်အဃိန့ၣ်, တသ့ၣ်ညါသ့ၣ်ခီဝဲဘၣ်အဃိဒီးကိးဝဲဒၣ်လၢ ဖံဒီးဖုန့ၣ်လီၤ. တၢ်စံးဝဲဒၣ်ဒ်န့ၣ် အဖံဒီးအဖုန့ၣ်တဲန့ၢ်အီၤ, တမ့ၢ်ဘၣ်, ပဝဲဒၣ်န့ၣ် ပကဲဝဲဒၣ်စီၤလိၤစီၤပၤလၢမူခိၣ်န့ၣ်လီၤ. ပကဲဝဲဒၣ်မုၢ်ဃါအစီၤလိၤစီၤပၤန့ၣ်လီၤ. ကုလၢနထံၣ်ဝဲဒၣ်လၢသ့ၣ်ဖးဒိၣ်တထံးအခီၣ်ထံးန့ၣ် မ့ၢ်ဝဲဒၣ်ပဟ့ၣ်လီၤနၤလီၤ. အဃိသတးဒီး ကုစ့ၢ်ကီးမ့ၢ်ကုလၢအပှိၤ, ကပှီၢ်လီၤ. တုၤမ့ၢ်လၢနလဲၤတခွဲန့ၣ် နမ့ၢ်တထံၣ်ညၣ်နီတဘ့ၣ်သနာ်က့ဒီး ခီဖျိလၢကုၢ်ဝဲန့ၣ်အိၣ်ဒီးအပူၤအပှီၢ်အဃိန့ၣ် နဆဲးလီၤနတခွဲဒီးနထုးဒီးနညၣ်လီၤ. ညၣ်သ့ၣ်တဖၣ်လၢအန့ၢ်သ့ၣ်တဖၣ်န့ၣ် ခီဖျိလၢ ပအဲၣ်ဒိးမၤကွၢ်ဝဲနသူၣ်နသး နမ့ၢ်ပှၤအဂ့ၤထဲလဲၣ် နမ့ၢ်ပှၤအဝါထဲလဲၣ် နမ့ၢ်ပှၤအတီအလိၤထဲလဲၣ် နအိၣ်ဒီးတၢ်ဒုးတၢ်ထု နအိၣ်ဒီးတၢ်ဆိၣ်တၢ်ထုဆံးအါဆံးအါလဲၣ် နပှ့ၤသူၣ်ပှ့ၤသးန့ၢ်ထဲလဲၣ်ထဲလဲၣ်န့ၣ် မ့ၢ်ဒၣ်ပဝဲဒီမါဝၤခံဂၤန့ၣ် ပမၤကွၢ်နၤလီၤ တဲဝဲဒၣ်. နညၣ်လၢအန့ၢ်သ့ၣ်တဖၣ်န့ၣ် ပမၢဝဲဒၣ်ကုၢ်ဟဲက့ၤဆှၢထီၣ်ဝဲဒၣ်လၢပအိၣ်အံၤဒီး ယဟ့ၣ်အီၣ်ဝဲဒၣ် ယသးမံယီၤလၢနထံၣ်ဝဲအံၤန့ၣ်လီၤ. ယသးမံယီၤစ့ၢ်ကီးမ့ၢ်သးမံယီၤလၢအပူၤအပှီၢ်န့ၣ်လီၤ တဲဝဲဒၣ်. မ့မ့ၢ်လၢဖါတခွဲတဲအီၤ မ့မ့ၢ်ဒ်န့ၣ်တဘၣ်နီတမံၤဘၣ် ကစၢ်စီၤပၤသ့ၣ်ဧၢ တဲဝဲဒၣ်. တၢ်ဆိကမိၣ်စ့ၢ်ကီးတဘၣ်ဘၣ် ခီဖျိလၢ တၢ်လဲၤခွဲတနံၤနံၤ ဒီးသးမံဟဲက့ၤဒီး သးမံထီၣ်သး, သးမံဘၣ်သး, ဒီးတုၤမ့ၢ်လၢသးနီၣ်ထီၣ်က့ၤသးန့ၣ် သးတထံၣ်လၢၤဘၣ်သးညၣ်လၢၤဘၣ်. နာ်သက့ဒီး မ့မ့ၢ်လၢသုမၤကွၢ်သးန့ၣ် သးမံသ့ၣ်ညါက့ၤတၢ်ဂ့ၢ်ဒ်န့ၣ်န့ၣ် တဘၣ်တၢ်နီတမံၤဘၣ်, သးတသးဒိၣ်သးဖျိးဘၣ်. ညၣ်သ့ၣ်တဖၣ်အံၤန့ၣ် တုၤမ့ၢ်လၢသးခွဲန့ၢ်ဝံၤန့ၣ် တမ့ၢ်လၢသးအီၣ်ခဲလၢာ်ဘၣ်. သးဟ့ၣ်အီၣ်ဝဲဒၣ်ပှၤလၢဒူဖိသဝီဖိခဲလၢာ်လီၤ. မ့မ့ၢ်လၢ မုၢ်ဃါစီၤပၤန့ၣ်တဲန့ၣ် ဖါတခွဲန့ၣ်မ့ၢ်လီၤ. နမ့ၢ်ပှၤတဂၤလၢအသူၣ်ဂ့ၤသးဝါ, နမ့ၢ်ပှၤတဂၤလၢအဲၣ်တံၤအဲၣ်သကိးအဲၣ်ဒူဖိသဝီဖိလီၤ. အဃိန့ၣ် ပထံၣ်နၤဒီး ပသူၣ်အိၣ်သးအိၣ်နၤ, ဒီးပမၢဝဲဒၣ်ကုၢ်ဟဲက့ၤဆှၢဝဲဒၣ်ဆူပအိၣ်လီၤ. ခဲအံၤန့ၣ် ပကဟ့ၣ်နၤတၢ်လၢအကြၢးအဘၣ်ဒီးနၤ, တၢ်လၢကမၤလဲၤဒိၣ်ထီၣ်ထီဒီးနၤလီၤ. အဝဲန့ၣ်တဘျီန့ၣ် မုၢ်ဃါစီၤပၤန့ၣ် တဲန့ၢ်ဝဲဒၣ်အသးမံယီၤပှိၤတဒုန့ၣ်, သးမံယီၤပှိၤဧၢ, ဒ့ထီၣ်နတနၢ်န့ၣ်, ဒ့ထီၣ်နတနၢ်ဒီး ဒုးအိၣ်ထီၣ်န့ၢ်ဖိၣ်ဃဲတဂၤအံၤလၢနိၣ်ပူၤတြီၤပူၤလၢဟီၣ်ခိၣ်ချၢန့ၣ်, ဒုးအိၣ်ထီၣ်ဒီးအပျဲၢ်, ဒုးအိၣ်ထီၣ်ဒီးအတၢ်အီၣ်တၢ်အီ, ဒုးအိၣ်ထီၣ်ဒီးအခူအဝ့ၢ်, ဒုးအိၣ်ဒီးအကျိၣ်ဖိစ့ဖိအထူအလွဲ, ခဲလၢာ်ခဲဆ့. အဝဲန့ၣ်တဘျီန့ၣ် မ့မ့ၢ်လၢ သးမံယီၤပှိၤတဒုန့ၣ် ဒ့ဒီးအတနၢ်တူၢ်တံၢ် တူၢ်တံၢ်ဒီး လၢဟီၣ်ခိၣ်လိၤလၢ ဖိၣ်ဃဲဖါတခွဲအဟံၣ်အိၣ်တၢ်လီၢ်န့ၣ် အိၣ်ဝဲဒၣ်ပျီဖးလဲၢ် ဖးကွၢ် အိၣ်ဝဲဒၣ်ဒီးတၢ်ထူးတၢ်တီၤလၢလၢလီၤလီၤ အိၣ်ဝဲဒၣ်ဒီး နိၣ်ပူၤထီပူၤ အိၣ်ဝဲဒၣ်ဒီးအခ့ဒီးပှၤ အိၣ်ဝဲဒၣ်ဒီးကသ့ၣ်ဒီးကဆီ အိၣ်ဝဲဒီးထူဒီးလွဲ အိၣ်ဒီးတၢ်ကူတၢ်သိး လၢလၢပှဲၤပှဲၤလီၤ. အဝဲန့ၣ်တဘျီန့ၣ် ခီဖျိလၢသးမံယီၤပှိၤန့ၣ် မၤန့ၢ်ဝဲဒၣ် ဖိၣ်ဃဲဖါတခွဲအတၢ်ဝံၤလံဒီး တဲန့ၢ်ဘၣ်အကစၢ်စီၤပၤန့ၣ် ကစၢ်စီၤပၤဧၢ, နကွၢ်လီၤ ဆါကွၢ်လၢဟီၣ်ခိၣ် လၢဖါတခွဲအိၣ်အလီၢ်န့ၣ် ဘၣ်သူၣ်ဘၣ်သးလံဧါ, ဘၣ်သူၣ်ဘၣ်သးနၤလံဧါ, လၢနကဟ့ၣ်ဝဲဒၣ် ဖိၣ်ဃဲဖါတခွဲန့ၣ်. မ့မ့ၢ်လၢ မုၢ်ဃါစီၤပၤဒီးမုၢ်ဃါနီၢ်ပၤမုၣ်န့ၣ် ကွၢ်လီၤဝဲဒၣ်လၢဟီၣ်ခိၣ်ချၢန့ၣ် ကွၢ်လီၤဝဲဒၣ်တခါဘၣ်တခါ တခါဘၣ်တခါ, တၢ်အိၣ်လၢပှဲၤလၢလၢကၠိကၠိလံ. တၢ်လၢအဂုၤအဂၤ လၢကလိၣ်ဝဲလၢဖိၣ်ဃဲဖါတခွဲအဂီၢ်တအိၣ်နီတမံၤလၢၤ အိၣ်လၢပှဲၤခဲလၢာ်ခဲဆ့လံ. နာ်သက့ဒီး လိၣ်ဒံးသးသမူတံၤသကိးတဂၤဒံး. ကဲ, မုၢ်ဃါစီၤပၤန့ၣ်တဲန့ၢ်အသးမံယီၤပှိၤန့ၣ် သးမံယီၤပှိၤဧၢ, နသ့ၣ်ညါ ပှၤတဂၤအံၤန့ၣ် ဒိၣ်တုာ်ခိၣ်ပှဲၤလံ. မ့မ့ၢ်သ့ၣ်ဖိဝၣ်ဖိန့ၣ် ကဘၣ်ဒိးဒီးသၣ်ထီၣ်, ကဘၣ်ဖီထီၣ်အိၣ်ဒီးအသူၣ်အသးလံ. အဃိသတးဒီး တၢ်လၢနမၤသ့န့ၣ် နမၤကွၢ်တထံၣ်, နမၤန့ၢ်လၢအဂီၢ်တထံၣ်. မ့မ့ၢ်လၢသးမံယီၤပှိၤတဒုန့ၣ် ခီဖျိလၢအဝဲအီၣ်ဘၣ်ဝဲဒၣ် ဖိၣ်ဃဲဖါတခွဲအဘျုးအဖှိၣ် လၢဖိၣ်ဃဲပာ်တခွဲ ခွဲညၣ်န့ၢ်အခါန့ၣ် ညၣ်သ့ၣ်တဖၣ်န့ၣ် အစီၤပၤမုၢ်ဟဲက့ၤထီၣ်အိၣ်လၢအအိၣ် တဲဘၣ်ကုဒီးကုဟဲက့ၤဆှၢလၢအအိၣ် သုဝဲသ့ၣ်အိၣ်တၢ်လီၢ်လၢနိၣ်ပူၤထီပူၤဒီး ညၣ်သ့ၣ်တဖၣ်န့ၣ် အစီၤပၤဟ့ၣ်အီၤအီၤခဲလၢာ်ခဲဆ့အဃိန့ၣ် သးမ့ၢ်ယီၤ ပူၤသူပူၤတဒုန့ၣ် အဲၣ်ဒိးဟ့ၣ်ဆၢက့ၤတၢ်ဘျုးတၢ်ဖှိၣ်လၢဖါတခွဲအဂီၢ် လၢကဘီန့ၢ်ဝဲ ကဃုထီၣ်န့ၢ်ဝဲအမါတဂၤန့ၣ်လီၤ. အဝဲန့ၣ်ဘီန့ၣ် မၤဒ်လဲၣ်န့ၣ် သးမ့ၢ်ယီၤသူပူၤတဒုန့ၣ် ဒ့ထီၣ်က့ၤဒၣ်အတနၢ် ကျိကျ့ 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 ကျိကျိ ကျိကျ့ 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 ကျိကျိ အဝဲန့ၣ်တဘီန့ၣ် ကဲထီၣ်ဝဲဒၣ် မုၣ်ကနီၤဃံလၤ ဒိးထီၣ်တၢ်လီၤအဲၣ်လီၤကွံ ဝါကဖီလီၤစုတခွဲ ခီတခွဲ ဆူမုၢ်တဆူ ခီနၢတဆူ လၢဖါတခွဲတထံၣ်ဘၣ်နီတစုနီတဘျီဘၣ်ဂ့ၤန့ၣ် ပှၤလၢဟီၣ်ခိၣ်ချၢခဲလၢာ်ခဲဆ့ အဃိသတးဒီး ဖါတခွဲန့ၣ်သူၣ်ခုသးခုလီၤ န့ၢ်ဘၣ်အမါလၢအဒိၣ်ဒၣ်ဂ့ၤဒိၣ်ဒၣ်ဝါ ဒီးမ့ၢ်စ့ၢ်ကီးတၢ်ထံၣ်တၢ်တီကစၢ်အဃိသတးဒီး အဝဲလၢပှဲၤမးဒီးတၢ်သူၣ်ခုသးခု မ့မ့ၢ်လၢသးမ့ၢ်ယီၤသူပူၤတဒုန့ၣ်တဲန့ၣ် ကစၢ်စီၤပၤန့ၣ် ကစၢ်စီၤပၤဧၢ, ဒ်ဖိၣ်ဃဲဖါတခွဲအတၢ်မိၣ်န့ၢ်သးလီတခါလၢအတဆိကမိၣ်ဝဲဘၣ်န့ၣ် အခဲအံၤန့ၣ် ယမၤန့ၢ်အီၤဝံၤလံ. အိၣ်ဒၣ်ထဲတမံၤလၢ နကဘၣ်ဆှၢလီၤက့ၤအီၤလၢအနိၣ်ပြးသး အနိၣ်ဖးဒိၣ်ဖးထီ လၢအပျီအိၣ်နွံဘိန့ၣ်လီၤ. အဝဲန့ၣ်တဘျီန့ၣ် မ့မ့ၢ်လၢ မုၢ်ဃါကစၢ်စီၤပၤန့ၣ် တဲန့ၢ်ဖါတခွဲန့ၣ်, ခဲအံၤန့ၣ် ဖါတခွဲဧၢ, ခီဖျိလၢနမ့ၢ်ပှၤလၢအသူၣ်ဂ့ၤသးဝါ, နမ့ၢ်ပှၤလၢအတီအလိၤယိယိဘျၢဘျၢ, ဒီးနအဲၣ်ပှၤလၢနခိၣ်နဃၢၤအဃိန့ၣ် လၢပဝဲသ့ၣ်တဖၣ်အံၤန့ၣ် ပကဲဝဲဒၣ် တၢ်သူတၢ်ပိၤကစၢ်, ပကဲဝဲဒၣ် ကစၢ်အိၣ်လၢ မူခိၣ်အိၣ်လၢတၢ်ဖးဖီ, ပကဲဝဲဒၣ်မုၢ်ဃါကစၢ်အဃိသတး ပသူၣ်အိၣ်သးအိၣ်နၤ, ဒီးလၢနဂီၢ်န့ၣ် ပဟ့ၣ်နၤ, ပမၤန့ၢ်နၤခဲလၢာ်ခဲဆ့လီၤ. အဃိသတးဒီး က့ၤလီၤအိၣ်က့ၤလၢနခူနဝ့ၢ် လၢယပျဲသးမံယီၤသူပူၤဘှီန့ၢ်နၤ ဟ့ၣ်န့ၢ်နၤန့ၣ်, က့ၤလီၤကိးဒီးနမါသးဘိ, ဒီးက့ၤပၢက့ၤထံ က့ၤပၢက့ၤဝ့ၢ် အိၣ်မုာ်အိၣ်ခုၣ် အိၣ်ဘီအိၣ်ညီက့ၤဒီးဒူဖိသဝီဖိ, ဒီးထီၣ်ဖိန့ၢ်လံၤန့ၣ်တက့ၢ်. အဝဲန့ၣ်တဘျီန့ၣ် မ့မ့ၢ်လၢ ဖိၣ်ဃဲဖါတခွဲန့ၣ် စံးဘျုးစံးဖှိၣ်က့ၤဝဲဒၣ် မုၢ်ဃါကစၢ်စီၤပၤဒီးအမုၢ်, ဒီးသးမံယီၤသူပူၤတဒုန့ၣ်ဝံၤဒီး အဝဲသ့ၣ်ထီၣ်က့ၤလၢအကုဖးဒိၣ်လၢကုသူပူၤတဒုန့ၣ်ဒီး မုၢ်ဃါစီၤပၤန့ၣ် မၢကုဟဲက့ၤလီၤဆှၢက့ၤလၢအလီၢ် လၢအနိၣ်ထီၣ်ပြးသးအပူၤန့ၣ် တဲဘၣ်ကုန့ၣ်ဒီး ကုဧၢ, ခဲအံၤန့ၣ် ဖိၣ်ဃဲဖါတခွဲန့ၣ် နက့ၤလီၤဆှၢက့ၤတက့ၢ်. ဒီးအကုန့ၣ် ခီဖျိလၢအသူပူၤအဃိသတးဒီး ဒံဒီးလၢတၢ်ဖးဖီဒီးဟဲက့ၤလီၤက့ၤဝဲဒၣ်လၢ ဟီၣ်ခိၣ်ချၢလၢအနိၣ်ထီၣ်ပြးသးအပူၤန့ၣ်, ဟဲက့ၤဆှၢက့ၤတုၤလၢအနိၣ်ထီၣ်ပြးသးအပူၤဒီး ဟဲက့ၤတုၤက့ၤလၢအနိၣ်ပူၤန့ၣ်ဒီး ထံၣ်ဘၣ်က့ၤဝဲဒၣ်လၢအဖံစ့ၢ်ကီးအိၣ်လၢနိၣ်ပူၤ, ကူတၢ်သိးတၢ်ဂ့ၤဂ့ၤဝါဝါ, အိၣ်စ့ၢ်ကီးဒီး ထံဖှံထူ နၢ်ဒ့ထူ ဖဲထူ အကမျိုးအကလုာ်လုာ်, အဖံစ့ၢ်ကီးသူၣ်ခုသးခု အိၣ်ဂၤလၢနိၣ်ပူၤထီပူၤ, ခီဖျိလၢအလံၤခွါမ့ၢ်ပှၤလၢအသူၣ်ဂ့ၤသးဝါ မ့ၢ်ပှၤလၢအတီအလိၤအဃိသတးဒီး တၢ်ထံၣ်တၢ်တီကစၢ်မၤစၢၤအလံၤခွါအဃိသတးဒီး အဝဲသူၣ်ခုသးခုဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. အဝဲန့ၣ်တဘျီန့ၣ် အဝဲထံၣ်ဘၣ်စ့ၢ်ကီးအလံၤမုၢ်လၢအမ့ၢ်ဝဲဒၣ် မုၢ်ဃါဟ့ၣ်လီၤအီၤတဂၤန့ၣ် ဒိၣ်တၢ်လီၤအဲၣ်လီၤကွံဂ့ၤဂ့ၤဝါဝါအဃိသတးဒီး အဖံန့ၣ်သူၣ်ခုသးခုဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. အဝဲန့ၣ်တဘျီန့ၣ် တၢ်စံးက့ၤဝဲဒၣ်လၢ ဖိၣ်ဃဲဖါတခွဲန့ၣ် အဘျီန့ၣ် တလိၣ်တခွဲလၢၤဘၣ်. အဝဲအိၣ်စ့ၢ်ကီးဒီးအခ့ဒီးအပှၤ အိၣ်စ့ၢ်ကီးဒီးကသ့ၣ်ဒီးကဆီ အိၣ်စ့ၢ်ကီးဒီး ထူလၢတၢ်မျၢ်ပလဲလၢလၢပှဲၤပှဲၤလၢအဂီၢ်, ဒီးအဝဲကဲထီၣ်စ့ၢ်ကီးလၢစီၤပၤဖးဒိၣ်ဖးထီတဂၤဒီး အဝဲပၢဒၣ်က့ၤဝဲဒၣ်ဒူဖိသဝီဖိလၢအအိၣ်ဖဲ သဝီတဖျၢၣ်အပူၤန့ၣ်ဒီး အဝဲမ့ၢ်ပှၤလၢအမံၤဟူသၣ်ဖျါ မ့ၢ်စီၤပၤတဂၤလၢ မိၢ်တအိၣ်ပၢ်တအိၣ်သနာ်က့ဒီး မ့ၢ်ပှၤလၢအသူၣ်ဂ့ၤသးဝါအဃိသတးဒီး ထံဖိကီၢ်ဖိကိးအဂၤဒီးအဲၣ်ဘၣ်အီၤ, ဒီးအဝဲသ့ၣ်အိၣ်ပှဲၤဒီးတၢ်သူၣ်ခုသးခုသူၣ်ဖှံသးညီ, မ့မ့ၢ်လၢအဒူဖိသဝီဖိသ့ၣ်တဖၣ်န့ၣ် တအိၣ်ဖှီၣ်အိၣ်ယာ်ဘၣ်နီတဂၤလၢၤဘၣ်. မၤသံအီၤအိၣ်ဘၣ်က့ၤကိးဂၤဒဲး တၢ်စံးဝဲဒၣ်. ဒီးမ့မ့ၢ်လၢ ဒ်အမိၢ်ဒီးအပၢ် ဒီးအဖံအတၢ်ကတိၤ အတၢ်မၤလုၢ်အုၣ်ထါအိၣ်က့ၤဝဲအသိးန့ၣ်, လၢတချုးလၢ တၢ်ဒုးခွဲးအိၣ်ဖျဲၣ်ထီၣ်ဒံးဘၣ်န့ၣ် အဖံဒီးအမိၢ်ဒီးအပၢ် သူၣ်ခုသးခုမၤလုၢ်အုၣ်ထါလၢစံးတ့ၢ်ဝဲဒၣ်လၢ ယသးခုခု ယသးခု ယသးခုခု ယသးခု, ကန့ၢ်ဘၣ်ဖိကန့ၢ်ဖိ, ကန့ၢ်ဘၣ်လံၤကန့ၢ်လံၤ, ကန့ၢ်ဘၣ်လိၤကန့ၢ်လိၤ, ကန့ၢ်ဘၣ်လၤကန့ၢ်လၤ, အဝဲသ့ၣ်သူၣ်ခုသးခုမၤလုၢ်အုၣ်ထါဝဲဒ်န့ၣ်အသိးဒီးအထးခိၣ်န့ၣ် ဘၣ်ဝဲဒၣ်အံသၣ်ဒီးအုၣ်အဃိသတးဒီး ဖိၣ်ဃဲဖါတခွဲန့ၣ် အဝဲဒၣ်ထီၣ်ဖိထီၣ်လံၤအါဂၤဒီးထံၣ်ဘၣ်က့ၤဝဲဒၣ်အလံၤအလိၤအလၤအလီၢ် တုၤလၢမုၢ်မဆါတနံၤဒီး ပၢထံအီၣ်ကီၢ်အိၣ်ပှဲၤဒီးတၢ်သူၣ်ဖှံသးညီသူၣ်ခုသးခုအီၣ်ဘၣ်အီၣ်ညီ အိၣ်မုာ်မုာ်ခုၣ်ခုၣ်ဒီးကတၢၢ်ဝဲဒၣ်ဖဲန့ၣ် တၢ်လၢဖိၣ်ဃဲဖါတခွဲအပူၤန့ၣ် ကတၢၢ်ဝဲဒၣ်ဖဲအံၤလီၤ. ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်, စံးဘျုးက့ၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါကိးဂၤဒဲးလၢအကနၣ်ဘၣ်ယတၢ်ဃဲၤပူန့ၣ်လီၤ. တၢ်ဘျုးဒိၣ်မးလီၤ.